ဂီၤလၢအဂ့ၤ, ဂီၤလၢအဂ့ၤ. Good morning. I saw you live every day, of course. Anything wrong with that, huh? တၢ်အုးဒီးတၢ်အုး, မၤတကၠိၣ်ဒီးလီၤတၢ်အုး, မၤခံကၠိၣ်ဒီးလီၤတၢ်အုး, နမၤတဘၣ်နီတကၠိၣ်. ကျေးဇူးတင်ပါတယ်. မုၣ်ကနီၤလၢအပျးလီၤလံၣ်တဖၣ်န့ၣ် ပၣ်ဃုာ်ဒီးယၤက့ၤ အ့ၣ်လီၤပျံၤညါ. အဝဲဒၣ် တၢ်မ့ၢ်သးမ့ၢ်ပျးန့ၣ်မး, ပျးခီတဘၣ်နီတမံၤမံၤဘၣ်, ကစၢ်တၢ်အဲၣ်တီကစၢ်ဝၤပျးတ့ၢ်တ့ၢ်. တၢ်သးတုၤလၢမ့ၢ်လီၤဖးဘျီဒုဒီး ပှၤကီၢ်ချၢ, ပှၤကီၢ်ချၢ, ပှၤအတူၢ်တန့ၢ်ဘၣ်နီၤ. မ့ၢ်ဧါ, အပျးခါတမ့ၢ်အဝဲကိးပှၤ, အဝဲသ့ၣ်လဲၤဖဲလဲၣ်လဲၤဖဲလဲၣ်တမ့ၢ်အကိးပှၤ, တုၤလၢခံမး, ကဒံကဒါဘၣ်ဒိဘၣ်ထံးလၢပှၤလၢပျီဘျီဒု, ဟဲ ထွံဘျီမဲာ်, တိတိအဲၣ်တိ, ထွံဘျီမဲာ်. ယၤန့ၣ်ပှၤမ့ၢ်ထဲတဲယၤလၢ beautiful ဘၣ်န့ၣ် ယဘၣ် block ကိးဂၤဒဲးလီၤ. Thank you. ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ ကိးဂၤဒဲးနီၤ. တဟါညါန့ၣ် စကဲမူခဲတဲဒၣ်ဘၣ်ဃးဒီးလၢ ပှၤကဲဝဲဒၣ်မိၢ် ပတၢ်အိၣ်မူအပူၤန့ၣ် ပမ့ၢ်ပာ်ထီၣ်ထီပသးန့ၣ်ဧါ, အဝဲဒၣ်တၢ်ဆီၣ်လီၤပှၤအိၣ်လီၤ. ဒီးလီၤဆီဒၣ်တၢ်လၢ ပမၤဝဲဒၣ်ထံရူၢ်ကီၢ်သဲးတကပၤမ့ၢ်ဂ့ၤ, တၢ်မၤဟးတ့ၢ် ဒ့ဖိအမြဲကြည့် အမြဲအားပေးတယ်နော်နော်, ကျေးဇူးတင်ပါတယ်. ကျေးဇူးတင်ပါတယ်ရှင်, ကျေးဇူးအများကြီးတင်ပါတယ်. အဝဲဒၣ်တနံၤညါအံၤန့ၣ် ဒိးန့ၢ်ဘၣ်တၢ်ကစီၣ်န့ၣ်မး, အဝဲ Hey, where is your Karen Hero home? Karen Hero တကျ့မဲာ်ဒီး ဟးအိၣ်ဝဲဒၣ်လၢတကျဲကပၤန့ၣ် တကျ့မဲာ်ဒီး ဘၣ်ဟးဝဲဒၣ်တကျ့တကျ့တကျ့န့ၣ်, ပှၤကညီ Karen Hero အမဲာ်တကျ့ အသးတကျ့ အထံၣ်တကျ့. တဟါညါအံၤ တၢ်ကိၢ်ယသးချ့ညါဒီး ယကစးထီၣ်တဲဘၣ်တၢ်န့ၣ် တနံၤညါအံၤန့ၣ် ပကထံၣ်ဘၣ်ဝဲဒၣ်လီၤ လၢပှၤပာ်လီၤလၢတၢ်ကစီၣ်အပူၤဘၣ်ဃးဒီးလၢသုးခိၣ်အဲၣ်ကညီ, မ့ၢ်သုးခိၣ်အဲၣ်ကညီနီၤ, လၢ KTLA တကပၤက့ၤလီၤလၢ အဝဲဒၣ် KNDO ဒီးဘၣ်ဃးဒီးတၢ်ဂ့ၢ်ဝဲန့ၣ်န့ၣ် ပကကနၣ်ဝဲဒၣ် KIC တၢ်ကစီၣ်တစဲးဖိဒီး ပက ဒီးအဝဲဒၣ်ကၠီကၠီကီၢ်သူလ့ၤတဂၤအံၤ နာ်က့ပဒိးမတၤဒ်လဲၣ်သ့ၣ်ညါဘၣ်လၢပသၢသၣ်ဒူၣ် စီၤတ့ဝ့တဂ့ၤ န KNU န့ၣ် ကဲကမၣ် တၢ်ကစီၣ်လၢအမုာ်နီၤ, ယကတဲသုတၢ်ကစီၣ်လၢအမုာ်လီၤ. They don't call me the BOGO King for no reason. I get my bang for my buck, which is why I was all over Mint Mobile's new customer. ညါယအိၣ်လၢ KTLA ခီဖျိလၢ တၢ်အိၣ်သးအဖီခိၣ်အဃိ ယၤဒီးယသကိးခံဂၤ ဟဲက့ၤနုာ်မၤသကိးတၢ်ဒီး KNDO သုးရ့ၣ်ဃီန့ၣ်လီၤ. ဖဲ 4 သီ အိၣ်လၢဖဲ 2025 အနံၤ ယကဒိကနၣ်သုလၢအခီၣ်ထံးအဂီၢ်ဒီးနီၤ, ယမၢသုကွၢ်ဝဲဒၣ်တၢ်ခဲလၢာ်ခဲဆ့န့ၣ် ယမၢသုကွၢ်ဝဲဒၣ်ပှၤကညီလၢအတဲတၢ်တဂၤန့ၣ်အမဲာ်သး, ဒီးပှၤလၢအိၣ်လၢအခီၣ်ထံးတဂၤန့ၣ် ဟ့ၣ်ကူၣ်တဲခူသူၣ်က့တဲခူလံၤဒၣ် တဲဟၢကသွံတၢ်မ့ၢ်နီၤ. အန့ၣ်န့ၣ်သုကဘၣ်ကွၢ်ကဒါဒၣ် မ့ၢ်တၢ်မ့ၢ်တၢ်တီဧါ တမ့ၢ်တၢ်မ့ၢ်တၢ်တီဘၣ်ခီဧါန့ၣ်နီၤ. ဒီးပှၤကညီသ့ၣ်တဖၣ်အံၤန့ၣ်န့ၣ် ဖဲလၢဆီဒံၣ် ပှၤလၢပှၤဖီၣ်လၢဆီဒံၣ်န့ၣ်လီၤ. ဒီးပှၤကညီလၢအစံးအကတိၤတၢ်တဂၤန့ၣ် အမံၤလၢကီၢ်ကညီန့ၣ် ဖဲလၢပှၤက့ၤဖီၣ်အီၤန့ၣ် အပၣ်လၢကါပူၤစ့ၢ်ကီးလီၤ. ယကဒိးန့ၢ်သုအတၢ်ဂီၤ ဃိလၢဘီ 25 အနံၤ သရၣ်က့ၤမၤသကိးတၢ်ဒီး KNDO ကရၢၢ်ဃီ, တမ့ၢ်လၢပထီဒုၣ်ထီဒါတၢ်နီတမံၤဘၣ်, တမ့ၢ်လၢ လၢအခီၣ်ထံးတဒူၣ်န့ၣ် တဲပၠး ဟ့ၣ်လီၤပၠးလီၤ မုၢ်နံၤမုၢ်သီယဲၢ်သီတဲတၢ်ကဘၣ်, ဝံၤန့ၣ် ပံနံၤတန့ၢ်ဘၣ်န့ၣ် နံၤပၠးဟံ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  အအံၤပှၤတဒူၣ်န့ၣ် ဖဲလၢကၠီဒံၣ်တၢ်ဂ့ၢ်န့ၣ်လီၤနီၤ, လၢတဒူၣ်ဃီလၢဒံမိၢ်လီၤ. ဒီးဒံမိၢ်န့ၣ် ဘၣ်တၢ်နီဟးထီၣ်အီၤဝံၤအလီၢ်ခံန့ၣ် အအံၤအသုးဒ့ခိၣ် ကီၢ်ကညီတဂၤအံၤန့ၣ် အလဲၤအက့ၤတဘၣ်ဘၣ်အဃိန့ၣ် ကီၢ်ကညီ မၢအလဲၤအိၣ်လီၤန့ၣ် လၢညါခါတဘျီန့ၣ် ပာ်ဖျါထီၣ်လၢဒံမိၢ်လၢဟးက့ၤဝဲဒၣ် 13 ဂၤ, အအံၤပာ်ဖျါထီၣ်ဒီးလၢခိၣ် အဝဲဒၣ်လၢသီတဂၤဒီးဘျီဒ်န့ၣ် ဟးက့ၤဒီးခွံဂၤ, ဆီဒံၣ်တဖှဲးဘျီဒ်န့ၣ် ပှၤကညီလၢလၢအိၣ်ဒံးလၢတၢ်မဲာ်ညါဒံးခံဂၤသၢဂၤဒံး, ဆီဒံၣ်တဖှဲးန့ၣ် အတလၢာ်ဒံးဘၣ်. အအံၤအလီၤမၢ်ဒံးခံဂၤဒံးလၢ media ဖီခိၣ် တၢ်ခံဂၤန့ၣ် ခဲကမၣ်နီတနွံဒီးန့ၣ် ပှၤကဟဲပာ်ထီၣ်ဒီးလၢတၢ်မဲာ်ညါဒီး ပှၤကဟဲပာ်လၢတၢ်မဲာ်ညါလီၤဒ်န့ၣ်, ယၤ ယမံၤမ့ၢ်ဝဲကီၢ်ကညီ, အဝဲဒၣ်ယၤန့ၣ် ယမ့ၢ်တ့ၢ်ဝဲဒၣ် KTLA, အဝဲဒၣ် ယဟဲက့ၤမၤသကိးတၢ်က့ၤလၢ KNDO သုးရ့ၣ်ဃီ လၢ 9 လပိုင်း 18 သီ, ဒီးယပှၤ 16 ဂၤဒီး မ့ၢ်ဒီးဒီးန့ၣ် အပှၤ 16 ဂၤတဒူၣ် အဝဲဒၣ် မ့ၢ်ဒီး လၢသီတဂၤဒီး ယၤ ယမ့ၢ်ဝဲဒၣ်ဘိမတၤဒုဘိ ဝဲလီၤ ယဟဲက့ၤမၤသကိးတၢ်လၢသုးရ့ၣ်ဃီ အဝဲဒၣ်လၢ 9 လပိုင်းအသီ 30 ဒီးယပှၤကညီဖိ 14 ဂၤဒီး ဆီဒံၣ်တဖှဲးန့ၣ် အိၣ် 36 ဂၤန့ၣ်မး, လၢ ကဲသးမၤသးလၢသုးဒ့ခိၣ်တစဲးတစဲး မၤသးဒ်သိးဒီးလၢ အဝဲဒၣ် အပျ့ၤသ့ၣ်တစဲးန့ၣ် ပှၤကပာ်ဖျါဒၣ်တဂၤ မ့ၢ်တဲဒၣ်မ့ၢ်လီၤန့ၣ် ပှၤကပာ်န့ၢ်အီၤလၢသုးလၢလီၢ်ခံ လၢဟဲက့ၤမၤသကိးတၢ်ပှဲၤန့ၣ်ပှဲၤန့ၣ်, ပှၤကပာ်ဖျါလၢသီတဂၤ ပှၤကပာ်န့ၢ်အီၤသုးလၢလီၢ်ခံ လၢဟဲက့ၤမၤသကိးတၢ်ပှဲၤန့ၣ်ပှဲၤန့ၣ်, အတၢ်န့ၣ်ပှၤကိးဒၣ်ကလံၤကစ့ၣ်အတၢ်ဖံးတၢ်မၤ ဒီးပှၤတဒူၣ်အံၤမ့ၢ်ဘၣ်သးလဲၤမၤသကိးတၢ်သၢပျၢၤန့ၣ် အဘၣ်လီၤ. ဖဲလၢ ပှၤလဲၤအီၣ်ဟုၣ်ဆီဒံၣ်အီၤခံဂၤ, ဘၣ်လဲၤဖီၣ်သုးရ့ၣ်ဒီရ့ၣ်, ဘၣ်လဲၤဖီၣ်တံၢ်ဘၣ်လၢပှၤကညီဒီဒူၣ်အထၢဝံၤ ဘၣ်ဘံၣ်စၢဘၣ်တအီၣ်ဘၣ်. They try to show proof, but they lied. Everybody knows. This is like a, so embarrassing. နကဒုးန့ၢ်ထံဒုးန့ၢ်ကီၢ်, နကမၤပိၢ်စၢ်ကဲအံၤ, နကလဲၤန့ၢ်ထံန့ၢ်ကီၢ်ဖဲလဲၣ်, နကလဲၤန့ၢ်ပှၤ, နကလဲၤန့ၢ်ဝဲဒၣ်ပှၤမုၣ်ကမဲလံၢ်, ပယီၤမုၣ်လံၢ်လီၤ. အဃိသတးန့ၣ် အအံၤပတဲဒီးပှၤသ့ၣ်တဖၣ်အံၤ ဘၣ်သးက့ၤဖံးက့ၤမၤတၢ်လၢအဲၣ်မၠးထူလီၤ. ခးသကိးတၢ်လၢဒးဘီလီၤ. ခးသကိးလၢအဲၣ်မၠးထူလီၤ. ဝံၤဘျီဒ်န့ၣ်န့ၣ် ပှၤက့ၤဖီၣ် မ့တမ့ၢ်လၢဆီဒံၣ်တၢ်ဂ့ၢ်ဘၣ်တက့ၤမၤတၢ်မၤဘၣ်. အအံၤန့ၣ်တဲလီၤတၢ်တထံၣ်န့ၣ်န့ၣ် မဲာ်သၣ်ချံအီၤဒီးတဂၢၢ်ဘၣ်. လၢအခီၣ်ထံးတဒူၣ်န့ၣ် ဟ့ၣ်ကူၣ်ဟ့ၣ်ဖးပၠး မုၢ်နံၤမုၢ်သီမးန့ၣ် ယဟဲက့ၤမၤသကိးလၢအဲၣ်မၠးထူသုးရ့ၣ်မးန့ၣ် ကတဲဝဲဒၣ် အမုၢ်နံၤမုၢ်သီမး အဝဲတဂၤအိၣ်လၢအခီၣ်ထံးန့ၣ်န့ၣ် အဝဲတဂၤအိၣ်လၢအခီၣ်ထံး ဝဲတဂၤဘၣ်တဲဘၣ်အီၤဒံး. အအံၤသုပၠး အဝဲဒၣ်ခဲကဲအံၤ သုပၠးယကဲဒု Oh my God သုန့ၢ်ထံကီၢ်လံယၤသခဲမုၢ်ဆ့ၣ်ဒု ဘၣ်ဒီးသုဘၣ်တဲလၢ ဝဲဒၣ်ပတထီဒါတၢ်နီတမံၤမံၤဘၣ်, ပဟဲက့ၤမၤတၢ်ဖဲလၢပကမၤလၢပထံကီၢ်ဒီးပပှၤကလုာ်အဂီၢ်လီၤ. လၢအခီၣ်ထံးသုဒုးသကိးတၢ် သုမ့ၢ်တဲလၢ KNU အဂ့ၤတဘၣ်ဘၣ်န့ၣ် သုဘၣ်သးက့ၤမၤသကိးတၢ် သးဂ့ၢ်ကီမ့ၢ်တအိၣ်နီတမံၤမံၤဘၣ်. အဘၣ်လီၤ. အဝဲဒၣ်သုတက့ၤမၤသကိး တုၤလၢပှၤဘၣ်ဖီၣ်သု, ပှၤဘၣ်ဆ့ဆီၣ်သု, ဘျီန့ၣ် ပှၤဟဲပာ်ဖျါထီၣ်သုတဂၤ ပှၤမၢသုတဲတၢ်ဘျီ ပှၤပာ်န့ၢ်လၢ ပယီၤဖိ ပှၤကမျၢၢ်ဖိအသ့ၣ်ညါဘၣ်လၢတၢ်လီၢ်ခံန့ၣ်, ဝံၤဘျီဒ်န့ၣ်, အီ ယၤလၢယမ့ၢ်တ့ၢ်ဝဲဒၣ် KTLA ပှၤမ့ၢ်တဖီၣ်သုဘၣ် သုတမ့ၢ်တ့ၢ် KTLA နီတဂၤ, ပှၤမ့ၢ်ဖီၣ်သုလံ သုမ့ၢ်တ့ၢ်ဒီး KTLA ဒီးလံ. ဝံၤလီၤဒ်န့ၣ်န့ၣ် အိၣ်ဒံး လၢညါခါသုးခိၣ်ဒံဝါလၢသုးက့လွံၢ်န့ၣ်, ဖဲလၢသုးရ့ၣ်တၢန့ၣ်, ပှၤလဲၤကဝီၤန့ၢ်ဃာ်ဝဲဒၣ်ဝံၤဘျီဒ်န့ၣ်, က့ၤလၢလၢန့ၣ်ဘျီ ပှၤတဲအီၤလၢလၢ, နကခး နကက့ၤကဲကမျၢၢ်ဧါ, နကခးပယီၤဧါ, နမ့ၢ်ခးပယီၤန့ၣ် နကဘၣ်လဲၤခးပယီၤလၢသုးက့ဃု, နမ့ၢ်တဘၣ်သးကဲသုးလၢၤဘၣ်န့ၣ် နကဘၣ်ဟးထီၣ်ကဲကမျၢၢ် ဝဲတဂၤခီဒ်န့ၣ် တဲအီၤလၢလၢကဘၣ်သးခးပယီၤအဃိန့ၣ် ဆှၢထီၣ်ဝဲဒၣ်လၢသုးက့ဃုန့ၣ် တနံၣ်ဘျဲၣ်အတီၢ်ပူၤအံၤန့ၣ်, အက့ၤလီၤဝဲလၢသုးက့လွံၢ်နီတထံၣ်ဘၣ်. ဝံၤလီၤဒ်န့ၣ် ဘၣ်ဃးဒီးတၢ်ဂ့ၢ်ဝဲန့ၣ် KIC ပာ်ဖျါတၢ်လၢ ခဲခဲအံၤန့ၣ် တၢ်ကစီၣ်လၢအမုာ် ပထံၣ်ဘၣ်စ့ၢ်ကီး KTLA သုးခိၣ်ကျၢၢ်နဒါအပှၤ လၢသုးက့လွံၢ်ဟီၣ်ကဝီၤ သုးရ့ၣ် အဝဲဒၣ်သုးရ့ၣ်တၢ ဟဲက့ၤမၤသကိးတၢ်ဒီးပဝဲကရၢမိၢ်ပှၢ် KNU 13 ဂၤ ဒီးပသးခုဒိၣ်မးလၢ အဒိလဲၤဖီၣ်ဆူၣ်ဝဲညီ, ပာ်လီၤညီလၢတၢ်ကစီၣ်အပူၤ လၢပှၤက့ၤမၤသကိးတၢ်လၢအဝဲသ့ၣ်, အအံၤနာ်က့န့ၣ် လဲၤဖီၣ်န့ၢ်ပှၤညီ အိၣ်လၢ proof ခဲလၢာ်ခဲဆ့, အအံၤန့ၣ်တဲလီၤလၢ မ့ၢ်စံးဝဲဒၣ် အဝဲသ့ၣ်မ့ၢ်တဲအီၤဒ်ဖျါတဂ့ၤဘၣ်အဃိန့ၣ် မ့ၢ်လၢပှၤကစၢ်တဲမး, ပှၤကစၢ်တဲလီၤတံၢ်န့ၣ် ကဒိးန့ၢ်သုအခီၣ်ထံးတုၤလၢအကတၢၢ်နီၤ, ပဝဲဒၣ်ပှၤအံၤန့ၣ်မး အဝဲပအိၣ်လၢထံချၢကီၢ်ချၢမး, ပဟဲလၢထံချၢကီၢ်ချၢန့ၣ် လၢပအိၣ်ဝဲဒၣ် 14 နံၣ် 15 နံၣ်မး, ခဲခဲန့ၣ် ပအိၣ်ဝဲဒၣ် 34 နံၣ်လံမး, အဃိသတးန့ၣ် ပဟဲလၢထံချၢကီၢ်ချၢန့ၣ် တၢ်သ့ၣ်တဖၣ်န့ၣ်န့ၣ် အဝဲမ့ၢ်အတီတမ့ၢ်အတီပှၤ, ကဲသိးလၢနမ့ၢ်လဲၤထီၣ်လၢတရားရုံးန့ၣ် နမ့ၢ်လဲၤထီၣ်လၢတရားရုံးန့ၣ်မး, ပှၤကိးဝဲဒၣ် ပှၤမ့ၢ်ဟ interview နၤ ပှၤမ့ၢ် အဝဲဒၣ်ပကတဲလၢပှၤမ့ၢ် စစ်ဆေး နၤန့ၣ် ပှၤကွၢ်ဝဲဒၣ်န action, နီၣ်ဂံၢ်တၢ, နီၣ်ဂံၢ်ခံ ပှၤကွၢ်ဒၣ်နမဲာ်သၣ်ချံအတၢ်ဟူးတၢ်ဂဲၤ, နီၣ်ဂံၢ်သၢ နတၢ်စံးဆၢန့ၣ် နဘၣ်ဆိကမိၣ်မး နဘၣ်စံးဆၢမ့ၢ် နစံးဆၢဒၣ်ရဲၣ်န့ၣ်လဲၣ်. တၢ်သ့ၣ်တဖၣ်န့ၣ် အဝဲထုးလီၤဝဲဒၣ်န case နတၢ်သ့ၣ်တဖၣ်န့ၣ် န case န့ၣ် အမ့ၢ် strong ဖဲက strong, ခီဖျိလၢန action နမဲာ်သၣ်ချံတဂၢၢ်ဘၣ်, အဝဲဒၣ်န voice, န voice, voice, voice သ့ၣ်တဖၣ်န့ၣ်န့ၣ် ဝဲလဲၤသးလၢ တၢ်တဒူၣ်န့ၣ်န့ၣ် အဝဲထုးလီၤ, အဝဲဖျါလၢနလံၣ်တၢ်မး. အဃိန့ၣ် တဲသု, ကဲသိးဒီးပဝဲဒၣ်ဖဲအိၣ်လၢ ကဲဝဲဒၣ်ထံချၢကီၢ်ချၢန့ၣ် တမ့ၢ်ဖဲအိၣ်ကလီဘၣ်. ပဟဲအိၣ်လၢဖးလူၤကွၢ်လိန့ၢ်တၢ်. အဃိသတးန့ၣ် ကဲသိးဒီး KNU ခိၣ်နၢ်သ့ၣ်တဖၣ်အဝဲဒၣ် အက brainwash ဝဲဒၣ်ပှၤလၢ မနုၤလဲၣ်န့ၣ်လၢ ဘၣ်ဃးဒီး video clip ဖိတဘ့ၣ်လၢအကတီၢ်ဒီး ပဝဲဒၣ် KTLA ဟဲက့ၤဘၣ်သကိးလၢ အဝဲဒၣ် KNU သုးရ့ၣ်ခွံ, သုးရ့ၣ်ဃိး, ခွံဂၤဃိးဂၤ ဟဲက့ၤစိာ်က့ၤလၢတၢ်စုကဝဲၤ အဝဲအံၤန့ၣ် သုတဲသုကလဲၤမၤထီၣ်ကီၢ်ပယီၤကီၢ်စဲၣ်ဖိ, အဃိန့ၣ် ပယီၤနံၤဘၣ်ဖးလဲၢ်သုလၢ ဝ့ၢ်တကူၣ်နဲၣ်ဘံဒီးအပူၤန့ၣ် Oh, I'm sorry. အဃိသတးန့ၣ် တၢ်မ့ၢ်တၢ်တီနီၤ, သုကဘၣ်တူၢ်လိာ်, တၢ်ကိၢ်ပသီၣ်ထုးညါန့ၣ် ကနၣ်နီၤ အနံၤဘၣ်ဒ်တနီၤနီၤန့ၣ် ခီဖျိလၢ တၢ်အိၣ်သးအဖီခိၣ်အဃိ ယၤဒီးယသကိးခံဂၤ ဟဲက့ၤနုာ်မၤသကိးတၢ်ဒီး KNDO သုးရ့ၣ်ဃိးန့ၣ်လီၤ. တဲပျးလိာ်သးဒံး ဘၣ်တဲယဲလဲၣ်. ဖိလၢဘဲ 2 ရိ 25 သရၣ်က့ၤမၤသကိးတၢ်ဒီး KNDO သုးရ့ၣ်ဃိး အနံၤဘၣ်ဒ်တနီၤန့ၣ် ထံၣ်ဧါ. ယကတဲသုမ့ၢ်နီၤ, သုဖျါလီၤနံၤညါ, ဘၣ်ဒ်န့ၣ် သုတဲလၢက့ၤကၠီၤပၠးလၢကျိ, အိၣ်, အအံၤန့ၣ် က့ၤကၠီၤလၢကျိန့ၣ် ဝဲကဲဒၣ် KTLA members သ့ၣ်တဖၣ်န့ၣ် ပှ့ၤန့ၢ်ဝဲဒၣ်နီၤ ကျိသ့ၣ်တဖၣ်အံၤန့ၣ်, ခီဖျိလၢ အဝဲဒၣ် KTLA အပှၤသ့ၣ်တဖၣ် ခီဖျိလၢ KTLA အပှၤသ့ၣ်, KTLA အပှၤသ့ၣ်တဖၣ်ပှ့ၤန့ၢ်ဝဲအကျိအဃိသတးန့ၣ်ဒီး သုပာ် KTLA လၢဒုၣ်ဒါမ့ၢ်ဧါ, ပှၤသ့ၣ်တဖၣ်က့ၤကၠီၤကျိဒီဒူၣ်ညါ, မ့ၢ်သုဟ့ၣ်လီၤက့ၤ အက့ အဝဲပယီၤမ့ၢ်ပာ်လီၤစုကဝဲၤလၢကျိန့ၣ် သုဟ့ၣ်လီၤက့ၤနီၤ, ပှၤတဒူၣ်အံၤန့ၣ် တဲလီၤလၢ KIC တၢ်ကစီၣ်ပူၤထံး, သုဟ့ၣ်လီၤက့ၤစါလဲၣ်တဂၤန့ၣ် သုဖျါလီၤနံၤညါသုသ့ၣ်ညါ, အဃိန့ၣ် ပယီၤနံၤဘၣ်ဖးလဲၢ်န့ၣ်သုန့ၣ် တမ့ၢ်တၢ်လၢ အလီၤကမၢကမၣ်လၢထံဖိကီၢ်ဖိအမဲာ်ညါဘၣ်. ပယီၤနံၤဘၣ်ဖးလဲၢ်သုမးတကးဘၣ်. ထံဖိကီၢ်ဖိကမျၢၢ် ထံၣ်လၢပယီၤနံၤဘၣ်ဖးလဲၢ်သုန့ၣ်, ဆိကမိၣ်န့ၣ်အသးဘၣ်ဒိဧါ, ခီဖျိလၢပှၤနံၤဘၣ်ဖးလဲၢ်ဝဲဒၣ်အခိၣ်အနၢ်, no, တၢ်သုအိၣ်မူဒါတဘၣ်ဒီး, သုမ့ၢ်ဟူးဝဲန့ၣ် သုမၤသကိးလၢပယီၤန့ၣ်, သုမ့ၢ်ဟူးဝဲန့ၣ် သုမၤသကိးပယီၤန့ၣ်, ဘၣ်ပီၢ်ယၤဘၣ်နံၤဘၣ်သုလံ. အအံၤမ့မ့ၢ်ဘၣ်ဖိပှၤကညီလၢပတဲဒိတမ့ၢ်လၢဆီဒံၣ်တဖှဲးန့ၣ်ဘၣ်, က့ၤမၤသကိးတၢ်ပတတဲနီတမံၤဘၣ်. ဝဲအံၤလၢလဲၤဖီၣ်န့ၢ်ဆူၣ်ပှၤညီဘံစၢပှၤစုပှၤခီၣ်, က့ၤပာ်ညီလၢဆိပူၤဒီတလါ, ဝံၤလီၤဟဲပာ်ထီၣ်ညီလၢ social media အခိၣ်, မၢပှၤတဲတၢ်, လၢဟဲက့ၤမၤသကိးတၢ် အခီပညီန့ၣ် အဲၣ်ဒိးလၢထံဖိကီၢ်ဖိကမျၢၢ်ထံၣ်တၢ်လၢ KTLA တၢ်တီခိၣ်ရိၣ်မဲတဂ့ၤဘၣ်အဃိသတးန့ၣ် အပျဲၢ်ဟဲက့ၤဂုာ်ကျဲးစၢးဟဲက့ၤမၤသကိးတၢ်လၢ KNU အါထီၣ် အမ့ၢ်ဘၣ်သးက့ၤမၤသကိးလၢသုလၢ တၢ်မ့ၢ်တၢ်တီကဲသိးဒီး သုဘၣ်သးလၢကမျၢၢ်ထံၣ်န့ၣ် အတလိၣ်နီၢ်ဆိလၢသုဘၣ်လဲၤဖီၣ်စၢဝံၤမး ပာ်လၢဆိးပူၤဝံၤမး သုဟဲတီၣ်ဖျါအီၤလၢလဲၤခိၣ်ဘၣ်. အတၢ်ကၢ်ကလ့ကစ့ၣ် အဝဲဒၣ်သဒၢစါ ခွ့သဒၢစါ ဘၣ်ဒ်န့ၣ် အဲၣ်မၠးထူနာ်က့န့ၣ်န့ၣ် ပှၢ် မၤသးကဘၢကဘၢကဘၢလၢလီၢ်ခံန့ၣ် ကူၣ်အၢကူၣ်သီတပှၢ်တၢ် နကဒဲဘၣ်ခါဆူညါဒ်အဲၣ်မၠးထူနၢ်ဟူဧါ ခဲခဲအံၤမၤသးလီၤ. သုတနံၤလၢၤဘၣ်လီၤဟါ. ခဲခဲအံၤန့ၣ် ပယီၤဟဲတုၤမးလၢဘလူလံမး ဟါ သ့ၣ်နါယံၤနီၤဒီးပှၤန့ၢ်ကဒါလံ, န့ၢ်ခူငါဒီးပှၤန့ၢ်ကဒါလံ, အဝဲဒၣ်နီၢ်ဖိဒီးပှၤန့ၢ်ကဒါလံ, ဒီးတကးဒံးဘၣ်န့ၣ်ဟၢ သ့ၣ်ဃာ်လီၤတီၤဧါ နာ်က့ပှၤန့ၢ်ကဒါလံ. ဗျူဟာကုန်းလၢဝီၤလ့ၤန့ၣ် ဆိကမိၣ်အဂ့ၢ်လၢတဂ့ၤ. လၢရှဲန့ၣ်အမၠးထူန့ၣ် ပှၤ KTLA သုမၤ KTLA အဝဲပကတဲလဲၣ်, နသုမၤ KTLA မတၤဒုမတၤဒုမ့ၢ်ဧါ. KTLA က့ၤမၤသကိးလၢသုလံဒီး ပှၤဟဲထီၣ်န့ၢ်ကဒါလၢသုတၢ်လီၢ်တၢ်ကျဲစ့လီၤ ဆိကမိၣ်သးသုန့ၢ်ကီၢ်သူလ့ၤလံဒီး တီနံတဲလီၤပျးဝဲဒၣ်တနံၤညါအံၤ, ပကကနၣ်စၢ်ဝဲတီနံတဲလီၤဝဲဒၣ်တနံၤညါအံၤနီၤ. တီနံန့ၣ် ပှၤကညီလၢအလံၣ်တၢ်ပှဲၤမ့ၤ, လံၣ်ဘျီၣ်မ့ၤတၢ်, လံၣ်ဘှဲၣ်မ့ၤတၢ်. အအံၤနလဲၤစးစၢ်ဝဲတီနံတနံၤညါအံၤဒ်, နသုးက့ဃုန့ၣ် နသုးက့ဃုန့ၣ် ပယီၤဖိကလၢၤလၢ သုမၤန့ၢ်န့ၢ်သ့ၣ်တဖၣ်, သုတဲလၢ KTLA တဒုးတၢ်ဘၣ် သုဝဲသုဒုးတၢ်, ပှၤဒုးဒီးပှၤဒၣ်ပှၤထီၣ်ကဒါန့ၢ်ခဲလၢာ်ခဲဆ့, ပှၤကမျၢၢ်လၢအသံ, အဟံၣ်အဃီဟးဂီၤ, ပှၤသုးက့ခံ သုးက့တၢ, သုးက့ယဲၢ် လဲၤဟ့ၣ်လီၤသးသမူလၢ ကၠိဒိ ကီၢ်ကရ့ၣ်, ပှၤတၢ်လီၢ်တဒူၣ်န့ၣ် ပှၤဟဲထီၣ်န့ၢ်ကဒါလၢလံ ပှၤတဒူၣ်န့ၣ်က့ၤမူထီၣ်ပလီၢ်, သုတဒုးအီၣ်ဆံးပှၤယဲဘၣ် သုဒုးသုမိၢ်လံဧါ, ဟါ, ပှၤ သု KTLA န့ၣ် ထီၣ်န့ၢ်ဝဲဒၣ်စခန်းပှဲၤဖျၢၣ်လဲၣ်. ပှၤသုထီၣ်န့ၢ်တပှၢ်တကဲအံၤ, ထီၣ်ဟ့, ထီၣ်ဟ့. Oh, I'm sorry. ပတဲဒၣ် မ့ၢ်တီတလၢန့ၣ် ပှၤကွၢ်ပှၤတမုာ်ဘၣ်. ဒီးတဲဒီးတၢ်ဂ့ၢ်တခါအံၤန့ၣ် ဘၣ်သူၣ်ဘၣ်သးဒီးအသ့ၣ်ညါဘၣ်. ယတၢ်အိၣ်မူပူၤန့ၣ်မး ယၤန့ၣ်ယကပၢၤတထီၣ်ကကြီဘၣ်. တနံၤညါကပၢၤထီၣ်တဘှီန့ၣ် အဃိသတးန့ၣ် ယကတဲသု KTLA ဖိ, နသုတၢ်ဘူၣ်ဖးဂ့ၤညါ, သုတၢ်ဘူၣ်ဖးဂ့ၤလၢမနုၤလဲၣ်. ပှၤတအဲၣ်သုလဲၤဒုးတၢ်လၢပှၤညီဘၣ်. သုတဘၣ်သံယံၤဘၣ်. သုကျိချံတလီၤတလၢာ်ဂီၤယံၤဘၣ်. ဒီးနသုယဲ supporter လၢထံချၢကီၢ်ချၢတဘၣ်လိၣ်ဟးဃု အဝဲဒၣ်ကသံၣ်ကသီပှ့ၤယံၤဘၣ်. ဝံၤလီၤဒ်န့ၣ်န့ၣ် မုၣ်ကမဲဖိဃဲနာ်က့တအိၣ်ဘၣ်ယံၤဘၣ်. သုကဲဒၣ်ပှၤကညီလၢအဂ့ၤတဖုလီၤ. အဘၣ်လဲၣ်, ပှၤတဆိကမိၣ်သုလၢအကြမ်းဖက်ယံၤဘၣ် အဘၣ်လီၤ. သုတမၤဟးဂီၤကမျၢၢ်အဟံၣ်အဃီ, သုတမၤဟးဂီၤကမျၢၢ်အတၢ်လီၢ်တၢ်ကျဲအတၢ်ဖံးအီၣ်မၤအီၣ်အလီၢ်ဘၣ်. ခဲခဲအံၤတၢ်လၢလၢဒးဘီကွၢ်လီၤဒၣ်လဲာ်စီၤကီၢ်လဲၣ်, မဲၣ်ဒၢဖိ အပယီၤဟဲက့ၤဟ့ၣ်လီၤသးညါဒီဒူၣ်ဒီထၢ, ပပှၤကလုာ်အမၤနၢၤတၢ်, အိ KTLA န့ၣ်တဒုးတၢ်ဘၣ်. ဒုၣ်ဒါအံၤ, နကလဲၤပာ်ဆံးအီၤလၢကျဲမတၤဒုလဲၣ်. ဗိုလ်မှူး, ငါတို့တက်လာခဲ့မယ်နော်။ အဆင်သင့်ဖြစ်ပြီလား။ လူတွေအကုန်လုံး အဆင်သင့်ဟ ထိုင်းဘက်မှာသွားဖို့ အဆင်သင့်ဖြစ်နေပြီလား။ အေး ငါတို့လူကတော့ အောက်မှာစောင့်နေတယ်နော်။ အဲ့ဒီထိုင်းဘက်ကနေ ပို့ပေးမလို့။ အော် ကောင်းပြီလေ ဗိုလ်ကြီးနော်။ နင်တို့ဆင်းလာမှ ငါတို့မနက်ဖြန်မှ စောစောသွားပြီးတော့ စခန်းသွားသိမ်းမယ်လေ။ အေး ရတယ် ရတယ် ရတယ်။ မနက်ဖြန်မှ ငါတို့သွားမယ်။ ဒီညဆိုရင် နင်တို့ ပြီးအောင် ပြန်ပေါ့နော်။ သွားပေါ့နော်။ အေး ကောင်းပြီ ကောင်းပြီ ကောင်းပြီ။ မနက်ဖြန်မှပေါ့နော်။ မနက်ဖြန်ကျတော့ ပယီၤထံၣ်လီၤလၢဝံၤလၢပျီ ဘၣ်ဒ်န့ၣ် ကယဲၢ်မ့ၢ် NCA အဖိကြီး, သုးက့ 7 သုးက့ 6 လၢအမၤအီၣ်ဝဲဒၣ် စီးပွားရေးသမားသ့ၣ်တဖၣ်န့ၣ်န့ၣ် မၢလီၤဝဲဒၣ်အပ့ၤဆှါ, မၢလီၤဝဲဒၣ်အပှၤ မၢလီၤဝဲဒၣ်ပ့ၤဆှါ, မၢလီၤဝဲဒၣ်အပှၤလၢ လဲၤအိၣ်ခိး ပယီၤဖဲန့ၣ်, ပယီၤခဲ ပကဘၣ်ဆှၢခီဖျိ ပကဘၣ်ဆှၢလၢမဲၢ်စီး, ဝံၤန့ၣ်မဲၢ်စီးန့ၣ် ပှၤကဘၣ်လဲၤဆှၢခီဖျိကဒါလၢ အဝဲဒၣ်ဟ န့ၣ်ခူငါ, okay, ပြီးပြီဆိုတော့ လဲၤဂီၤခီလီၤဒ်န့ၣ် ဒၣ်ဘီစီၤကီၢ် သုးခိၣ်စၢဖှိၣ် အဲၣ်မၠးထူလဲၤထီၣ်လံ ပျးလီၤလၢကျိ ပျးလီၤလၢဝၣ် ပျးလီၤလၢကျိချံကျိသၣ် ပျးလီၤလၢပှၢ်တၢ်ဖိတၢ်လံၤ, ဟဲလီၤလၢ KIC တၢ်ကစီၣ်န့ၣ် ပဝဲဒၣ်ကညီဒီကလုာ်စၢဖှိၣ်ကရၢ ဒီး KNLA KNDO ဒီးသုးပာ်ဖှိၣ်သ့ၣ်တဖၣ် မၤန့ၢ်ဝဲဒၣ်သ့ၣ်ဘီဘိစခါ, ဒီးအဝဲဒၣ်ဟ ပဝဲဒၣ် KNLA သုးပာ် KNLA ဒီး PDF သုးပာ်ဖှိၣ်တဖၣ် မၤန့ၢ်ကဒီးဖိလၢသီဒီးလံ. ပယီၤတသံနီတဂၤဘၣ်. ပယီၤတဒူၣ်န့ၣ် လဲၤက့ၤအိၣ်ဖှိၣ်ပလီၢ်, က့ၤအိၣ်ဖှိၣ်လၢန့ၢ်ခူငါန့ၣ်, ဝံၤန့ၣ်ပယီၤလၢဟဲဟ့ၣ်လီၤတၢ်စုကဝဲၤလၢ Asian Line န့ၣ် အဝဲဒၣ်ဘီမၤဝဲကဲလီၤ ဟ့ၣ်ဝဲစ့, ဘျီန့ၣ် ပျဲဃီၤဝဲဒၣ်လၢအဝဲဒၣ်ယိၤကီၢ်ပူၤ, ဝံၤန့ၣ် အတၢ်က့ၤစံၣ်ဖျိးတနီၤ, လၢအတၢ်က့ၤစံၣ်ဖျိးတဒူၣ်န့ၣ် ဟဲဆှၢထီၣ်ဝဲဒၣ်ပယီၤလၢဟဲသီသ့ၣ်တဖၣ်န့ၣ်, ဝံၤဘျီဒ်န့ၣ် တၢ်လီၢ်တၢ်ကျဲလၢအဝဲသ့ၣ်အိၣ်ဆိးဂၤသ့ၣ်တဖၣ်န့ၣ်န့ၣ် ပှၤသ့ၣ်ညါလံဒီး ဆိးဂၤပှၤကညီဘျီပှၤစံၣ်ဖျိးဒီး ပှၤသ့ၣ်ညါဘျီဒုဒီး အဝဲသ့ၣ်ကစံၣ်တၢ်လီၢ်ဖဲလဲၣ်, ပမ့ၢ်လဲၤဝဲဖဲန့ၣ်န့ၣ် အဝဲသ့ၣ်ကျဲန့ၣ်အိၣ်ပှဲၤဘိလဲၣ်, ပယီၤသ့ၣ်ညါလၢာ်လံဒီး ခဲခဲအံၤမၤသးလီၤ, ခွ့ပျ့ဝဲၢ်ပျ့မုၢ် အလဲၤပာ်လီၤကျိတကျးန့ၣ်ယါ, ပာ်ဝဲဒၣ်လၢအခီၣ်ထံးဒံး, ငါပျးဝဲဒၣ်လၢအဝဲန့ၣ်မတၤဒုမူလဲၣ် မတၤဒုမူလဲၣ် စယ့မူလဲၣ် ဘၣ်မူလဲၣ်ဒံး, ဟးပာ်ဆံးလၢဒုၣ်ဒါအံၤ, မၤသးလီၤကဲကဲအံၤ, စးထီၣ်ဒုးဒီးလၢသီတဘျီကဒီးသုးက့ 6 န့ၣ် အဃိန့ၣ် KTLA ဖိသ့ၣ်, သုအိၣ်သၢဂၤနာ်က့သုသံတန့ၢ်ဘၣ်, သုအိၣ်တဂၤနာ်က့သုသံတန့ၢ်ဘၣ်, လၢတၢ်ဂ့ၢ်မတၤဒ်လဲၣ်. ပှၤဒၢဒၢထီၣ်, ပှၤသံ, ပှၤက့ၤထီၣ်န့ၢ်ကဒါ, ဟးလူၤဃုဒီး, ပကဘၣ်က့ၤထီၣ်န့ၢ်ကဒါ, ဘၣ်ဒီးတဒၢထီၣ်ပှၤသံ, တမ့ၢ်ပှၤဒုးန့ၢ်ထံဒုးန့ၢ်ကီၢ်အံၤ သုလဲၤဒုးနာ်က့အဘျုးအဖှိၣ်အိၣ်မတၤဒ်လဲၣ်. ပှၤဒုးအိၣ်မ့ၢ်, ပှၤဒုးတၢ်ဒုးဝဲန့ၣ် ပှၤဒုးလၢပှၤကပာ်ဆံးဒၣ် KTLA အဂီၢ်, DKBA အဂီၢ်လီၤ. တမ့ၢ်လၢပှၤကဒုးန့ၢ်ထံဒုးန့ၢ်ကီၢ် သုကဘၣ်သးခုလၢ ပဒိၣ်သီသံၣ်ဘှဲထုးထီၣ်လံလၢ မ့ၢ်မၤသကိးလၢ KTLA တဂၤလၢ်လၢ်န့ၣ် ကဘၣ်တၢ်ထုးထီၣ်လၢ တၢ်ကရၢကရိ, သုကဘၣ်သးခုလၢတၢ်ဂ့ၢ်ဝဲန့ၣ် အဘၣ်လဲၣ်. သုမ့ၢ်လဲၤဒုးသကိးနာ်က့ KTLA supporter, ဆှၢန့ၢ်သုတၢ်အီၣ်ပှ့ၤ, ဆှၢန့ၢ်သုကျိချံကျိသၣ် ဒ်သိးဒီးလၢသုဟးဃုမတၤဒုမ့ၢ်ဂ့ၤ, ဒ်သိးဒီးလၢ အဝဲဒၣ်ထံလီၢ်ကီၢ်မ့ၢ်ဘၣ်မၤစၢၤသု လၢပှၤမ့ၢ်ထီၣ်န့ၢ်စခါတဖျၢၣ်တဖျၢၣ်သုပာ်လၢပှၤကျါနာ်က့န့ၣ်, ပှၤလဲၤပာ်ဖျါထီၣ်သုမံၤပှဲၤဘျီလဲၣ်. နီၣ်ဂံၢ်တၢ, နီၣ်ဂံၢ်ခံ, ပှၤလဲၤထီၣ်စခါဝဲန့ၣ်န့ၣ် ကျိန့ၢ်ဒီဒူၣ်နာ်က့ ပှၤဟ့ၣ်သုပှဲၤခိၣ်လဲၣ်. နီတမံၤမံၤဘၣ်. အိၣ်လၢသုဘၣ်န့ၢ်နၤခးလဲလဲလီၤ, သုဘၣ်တူၢ်ဆါသုတၢ်လဲလဲလီၤ. ဖဲန့ၣ်အယ့ၢ်ပူၤန့ၣ် ပှၤတပာ်ဖျါသုမံၤဘၣ်န့ၣ် ပှၤတဲဘၣ်လၢသုတပာ်ဘၣ်တပျးဒၣ်. ပတဲလီၤ ပမ့ၢ်တဲ KTLA, KNLA, KNU, KNDO, PDF သ့ၣ်တဖၣ်န့ၣ် ပာ်ဖှိၣ်မၤသကိးတၢ် ပမ့ၢ်တဲန့ၣ် ပကိာ်ဘိကဝ့ထီၣ်န့ၣ် ပမ့ၢ်ကိးဒၣ်ဖုနဒါအပှၤန့ၣ် ဒုးသကိးတၢ်က့ၤ မၤသကိးတၢ်က့ၤန့ၣ် အဘၣ်လီၤ. အဝဲသ့ၣ်သုးသ့ၣ်လၤကပီၤကလီၤထဲန့ၣ်ညါန့ၣ် တလီၤဘၣ်မ့ၢ်ဧါ. ဘၣ်မနုၤအဃိသးလၢတကိးထီၣ်ဘၣ် တသီဘၣ်လဲၣ်. ပှၤသူၣ်က့ၣ် ပှၤသးကါ ပှၤဒုးန့ၢ်ဝဲဒၣ် ပှၤကစၢ်နီၢ်ကစၢ်တဂၤတၢ်စိတၢ်ကမီၤအဃိသတးန့ၣ် အအံၤတနံၤညါဟဲလီၤတုၤလၢဘလူလံ. ဘလူလၢဝီၤလ့ၤန့ၣ် ဆံးဆံးဖိလီၤ. ခဲခဲအံၤဝီၤလ့ၤ ဗျူဟာ န့ၣ် ပယီၤထုးပှၢ်ထီၣ်သး, ပယီၤထုးပှၢ်ထီၣ်သး, လဲၤလီၤဆီလိာ်သးလၢသဝီပူၤတနီၤ လၢန့ၣ်တနီၤ, လၢအဝဲသ့ၣ်ကလဲၤ, လၢပယီၤအိၣ်လၢ ဗျူဟာ ကိးပူၤ, ခဲလၢာ်ခဲဆ့တထုးပြၢသးဘၣ်မးန့ၣ်, ဘၣ်စံၣ်တမှံဒံး. အအံၤပယီၤထုးပြၢထီၣ်သး ပယီၤပှၤဟဲထီၣ်ပၠးဒီဒူၣ်, ထီၣ်န့ၢ်ကဒါတၢ်လီၢ်တၢ်ကျဲခဲလၢာ်ခဲဆ့ က့ၤပၢကဒါတၢ်လီၢ်တၢ်ကျဲခဲလၢာ်ခဲဆ့လံန့ၣ် ပဒုးအါတဒူၣ်န့ၣ် ပဒုးမၤမတၤဒ်လီၤ ပဒုးဝံၤပပၢတန့ၢ်. သုးက့ယဲၢ် ပှၤက့ၤထီၣ်ဆ့ၣ်နီၤကဒါတၢ်လီၢ်စးတီၤဝဲလံ, သုးက့ယဲၢ်န့ၣ် သုးက့တၢမး ဖိးတလၢမးတလီၤဘၣ်ပၠးဒံး. မ့မ့ၢ်လၢအပှၤဒီး ခဲဆ့လဲၣ် တဒုးတၢ်ဘၣ်ဆိ, သုမ့ၢ်ဖျါလၢသုဒုးတၢ်, သုပၢတန့ၢ်ဘၣ် သုဒုးမၤမတၤဒ်လဲၣ်. မၤသံကမျၢၢ်, မၤဖှီၣ်မၤယာ်လီၤကမျၢၢ်, မၤဟးဂီၤတၢ်ကမျၢၢ်တၢ်ဖံးအီၣ်မၤအီၣ်, ဟးထၢသုးလၢ, တမ့ၢ်လၢဒုးပယီၤလၢလီၤတံၢ်လီၤဆဲး ဟးထၢသုးမၤတၢ်ဒဲးဘး. အအံၤပကနၢ်စၢ်ပဒိၣ်တီနံၤတဲတနံၤညါအလီၤနံၤတပှၢ်လီၤ ယဘၣ်သးနံၤညါတုၤလၢယဆံၣ်လီၤလးဒံးတနၤ. ဝံၤဒီးသုလဲၤကွၢ်လၢ comment န့ၣ် ကျွန်တော်တို့နိုင်ငံအဆင့်မရလာသေးသည့်တိုင်အောင် ကျွန်တော်တို့မှာနယ်မြေရှိတယ်၊ ကျွန်တော်တို့မှာလူထုရှိတယ်၊ ကျွန်တော်တို့မှာအုပ်ချုပ်ရေးလုပ်ငန်းတွေရှိတယ်ဆိုတာ ကျွန်တော်တို့က အုပ်ချုပ်ရေးလုပ်ငန်း, နိုင်ငံရေး အုပ်ချုပ်ရေးလုပ်ငန်းန့ၣ် လၢနထံကီၢ် ဒီတကလုာ်နလုပ်ငန်း, မ့တမ့ၢ်ဘၣ်ဟီဒုး personal လုပ်ငန်း, တီနံၤ အတဲဒၣ်လီၤနံၤတပှၢ်လီၤ သုလဲၤကွၢ်လၢ comment တဒူၣ်န့ၣ်လီၤပျံၤညါ, ပဒိၣ်ဒီတဂၤတဲဒၣ် ပှၤကညီဖိလဲၤ comment အီၤန့ၣ် အလီၤနံၤညါအံၤတဲနၤ, နမ့ၢ်ဖးတဖျၢၣ်ဖျၢၣ်လီၤ နနံၤဆံၣ်ကလီၤကလးသံ comment အဖျၢၣ် 100 ဘျဲၣ်န့ၣ် လၢပှၤလဲၤထီၣ်ခးအိၣ်သၢဂၤလွံၢ်ဂၤန့ၣ် ဆိကမိၣ်ပၠးစၢ်ကွၢ်မး, အဆင့်အတန်း, အကလဲၤတန်း အဝဲကလဲၤပြၢလၢပယီၤ နိုင်ငံရေး တကယ့်ကိုအစိုးရသဏ္ဍာန်နဲ့တူအောင်တော့ ကျွန်တော်တို့ကြိုးစားရမှာပဲ။ ဘာဖြစ်လဲဆိုတော့ ကျွန်တော်တို့ရည်ရွယ်တာ တစ်နှစ်ကြာရင် ကျွန်တော်တို့အစိုးရဖြစ်လာမှာလေ။ မကြာသောအချိန်မှာ ကျွန်တော်တို့ကော်သူလေး မကြာသောအချိန်မှာန့ၣ် ကော်သူလေးအစိုးရလား ဘာအစိုးရလား၊ နင်တို့ကဘာအစိုးရ၊ ဘယ်တော့မှနင်တို့က အစိုးရဖြစ်မလာဘူးနော်။ အရည်အချင်း နင်တို့အရည်အချင်းပြန်ကြည့်။ ကိုယ့်လူမျိုးညီညွတ်အောင်မှ လုပ်မနိုင်ဘဲနဲ့ ဘာကော်သူလေးအစိုးရလဲ။ အအံၤန့ၣ် ပှၤမ့ၢ်မၤထီၣ်ကော်သူလ့ၤအစိုးရဘၣ်သး လဲၤမၤထီၣ်ပဝၤခံ ကဲသိးဒီးလၢပှၤကထံၣ်လၢအဝဲသ့ၣ်န့ၣ် အီၣ်အမၤတၢ်က့ၤ, မ့တမ့ၢ်လၢ KTLA ဘၣ်န့ၣ် KNU န့ၣ် ကော်သူလ့ၤအစိုးရနာ်က့တသ့ၣ်ညါဝဲဒၣ်ဘၣ်. ကော်သူလ့ၤ ID ခိၣ်နာ်က့တသ့ၣ်ညါဝဲဒၣ်ဘၣ်. ခီဖျိလၢပှၤမၤဟါမၤပဝၤခံသိးထွံၣ်ပၠးလ့ၣ်ခံန့ၣ် government ဆိုတာ ကျွန်တော်ကြေညာမယ်လို့ ကျွန်တော်ကပြောပြီးသားဆိုတော့ အဲ့လိုဖြစ်ပေါ်လာမယ့်ဟာ ကိုယ်ကဘယုတ်သုခနဲ့ သူခိုးဓားပြလို လျှောက်လုပ်လို့မရဘူးလေ။ လိင်အကြမ်းဖက်မှုနဲ့ နင်တို့က သူခိုးဓားပြတွေ တကယ် နသုမၤတၢ်ခီဖျိလၢသုမၤသူခိုးဓားပြတၢ်မၤအဃိသတးန့ၣ် တၢ်ဖံးတၢ်မၤလၢသုမၤခဲလၢာ်ခဲဆ့ ကမျၢၢ်ထံဖိကီၢ်ဖိတသ့ၣ်ညါဘၣ်. သုဟးမၤခူသူၣ်မၤခူလံာ် ပယီၤမ့ၢ်တဖီၣ်ထီၣ်သုဘၣ် ထံဖိကီၢ်ဖိတသ့ၣ်ညါသုတၢ်မၤခူသူၣ်ခူလံာ်နီတခါခါဘၣ်. သုမ့ၢ်မၤတၢ်ဝဲဒၣ် ပုံတင် ယဲသိးဒီးလၢထံဂၤကီၢ်ဂၤန့ၣ် နပှၤအဂံၢ်အဘါမးတအိၣ်ထဲသိးဒီးဒုၣ်ဒါ နတဟ့ၣ်ဂံၢ်ဟ့ၣ်ဘါနမိၢ်လံ. ယပှၤန့ၣ် အကျိမးအဂံၢ်အဘါတအိၣ်ယဲသိးဒီးဒုၣ်ဒါဘၣ်. အပာ်ဒုၣ်ဒါလၢအသကိး, အပာ်အပှၤကလုာ်လၢဒုၣ်ဒါ ဘျီမ့ၢ် ဝဲပတဲဒၣ်တၢ်မ့ၢ်တၢ်တီ, ပှၤကညီလၢအမၤတၢ်တဘၣ်ဘၣ်န့ၣ် ပကဘၣ်လဲၤအိၣ်ဃူအီၤလီၢ်တအိၣ်ဘၣ်. မၢဒၣ်ဘီလဲၤစီၤကီၢ်ဒီးမဲာ်ဒိးဒီးဟီသၢ ဘီလဲၤထီၣ်လၢသ့ၣ်ညါနံၤညါနီၢ်နီၢ်န့ၣ် ဘီဒ်န့ၣ် အဝဲဒၣ်ကွၢ်လီၤန့ၣ် မၢအီၣ်ဘၣ်လၢဆီညၣ်တခီခီန့ၣ် ဒုၣ်ဒါန့ၣ် ပကဘၣ်ပာ်လၢဒုၣ်ဒါ. အအံၤန့ၣ် KTLA ကဟ့ၣ်လီၤသးခွံဂၤ သုတဲပာ်လၢကျိပာ်လၢဝါတမ့ၢ်ဧါ. သုဟ့ၣ်လီၤတဂၤစါလဲၣ် မၠးထူ သုဟ့ၣ်လီၤစ့တဂၤစါလဲၣ် တဲတဒံ ဟါ, နဟ့ၣ်လီၤစ့တဂၤစါလဲၣ်. မ့မ့ၢ်လၢ ပယီၤမ့ၢ်ဟဲဟ့ၣ်လီၤကျိတဂၤန့ၣ် သုပာ်လၢ KIC တၢ်ကစီၣ်ပူၤ ဖီၣ်ပၠးလၢကျိ ဖီၣ်ပၠးလၢစ့ သုစံးစံးပၠးကဲသိးဒီးလၢသု သူငယ်ချင်းလိုလို ယောက်ျားလိုလို မိန်းမလိုလို ခီဖျိလၢသုတၢ်သူၣ်က့ၣ်သးကါသုပှၤကလုာ်အဃိသတးန့ၣ် သုတၢ်မၤနၢၤတအိၣ်ဘၣ်. သုကသံအါထီၣ်ဒီဒူၣ်ဒံး ဒီဒူၣ်. အဃိန့ၣ် ယပှၤကလုာ်သုးက့တၢတုၤလၢသုးက့နွံ တၢ်ဒုးဆူၣ်ထီၣ်ပှၤသံကိးနံၤဒဲးလီၤလၢကီၢ်ကရံးန့ၣ် လၢကၠိဒိန့ၣ် ကဘီယူၤဟဲသၢဘ့ၣ်သၢဘ့ၣ်စံးလီၤတၢ်န့ၣ် ဘျီန့ၣ် ခိၣ်နၢ်တမ့ၢ်အမၤလၢတၢ်ဃူတၢ်ဖိးဘၣ်န့ၣ် သုထံၣ်သုဖိသုဖိသုဝၤကသံခီလီၤလီၤ. သုလဲၤလၢယိၤကီၢ်ဖျိဧါ, ကံဝဲ သုကလဲၤလၢအိၣ်လၢ သုကလဲၤအိၣ်လၢ BGF ကျါ လဲၤလီၤကွံာ်. ပှၤကညီလၢသုကပာ်ဂံၢ်ပာ်ဘါလၢကဲကရၢမိၢ်ပှၢ်ဝဲန့ၣ် တမ့ၢ်အကမၤပူၤဖျဲးနသုဘၣ်. အိၣ်ဒၣ်လၢကဟးထၢန့ၢ်သုဒံၣ်သုဖိ, ကက့ၤဒိးထီၣ်သုးစသ့ဒါ ခံလါသၢလါဝံၤန့ၣ် ပှၤကလဲၤဆှၢနဖိလၢကီၢ်ကရံးတၢ်မဲာ်ညါန့ၣ် အဝဲဒၣ်ပှၤကကွဲးကျိဖးဒိၣ်ခဲဝၢ်လီၤ 120 ဒူမးဒူ ဒူမးဒူန့ၣ် နဝၤ နဖိခိၣ်နူာ်ကဖျိးထီၣ် ပှ့ၤကလီၤလၢ် ပှၤဒုးန့ၢ်ထံဒုးန့ၢ်ကီၢ်န့ၣ် တဖုဃီလီၤတၢ်ပာ်ထီၣ်ထီသးတကပၤဒီးတကပၤအိၣ်န့ၣ် အကလဲၤမၤနၢၤတၢ်ဖဲလဲၣ်ဟါ, အကလဲၤမၤနၢၤတၢ်ဖဲလဲၣ်. ခီဖျိလၢသုတၢ်ပာ်ထီၣ်ထီသုသးအဃိန့ၣ် မ့တမ့ၢ်လၢပယီၤလၢဟဲအိၣ်လၢန့ၣ်သု သုဖီၣ်န့ၢ်, လၢသုဃုန့ၢ်ပၠးလၢအတၢ်ဖံးတၢ်မၤ, သုဆှၢကဒါလၢယိၤကီၢ်တကပၤ, သုဟ့ၣ်ပၠးလၢရလါစရံး, ပှၤအိၣ်လၢသုခံလါသၢလါမးသုပျၢ်ထီၣ်ကဒါ, ပှၤတသ့ၣ်ညါသု ဗျူဟာ အဂ့ၢ်အကျိၤယၤ, ပှၤတသ့ၣ်ညါသုအိၣ်တၢ်လီၢ်တၢ်ကျဲယၤ, အအံၤမၤသးလီၤ. ကယဲၢ်မ့ၢ်သုမၤမတၤဒ်လဲၣ် ပှၤသ့ၣ်ညါခဲလၢာ်န့ၣ်, သုတြီဆၢဒုၣ်ဒါတဖုမးတန့ၢ်ဘၣ်မုၢ်. ဟါ, ခီဖျိလၢ ပှၤအိၣ်လၢကီၢ်ချၢ ကဲဒံးဃဲသဲမုၣ်တနီၤကဲသိးဒီးယၤအဃိသတးန့ၣ် ယပှၤကလုာ် ဒီဒူၣ်ဒီထၢ ထံၣ်က့ၤတၢ်မ့ၢ်တၢ်တီ, ထံၣ်က့ၤသုမၤတၢ်တဘၣ်တပူၤဘၣ်. မ့တမ့ၢ်ဘၣ်န့ၣ် သုကဆ့ၣ်နီၤ လံၣ်အီၣ်ကမျၢၢ်ထံဖိကီၢ်ဖိဖဲသုးခူၣ်ခိၣ်န့ၣ်, ပပၢဝဲဒၣ် ပဟီၣ်ကဝီၤန့ၣ်မ့ၢ် ငါတို့ရဲ့နယ်မြေက 95 ရာခိုင်နှုန်း ပိုင်နေပါပြီ, အုပ်ချုပ်လို့ရပါပြီ. နသုလဲၤအိၣ်ဆိးမတၤဒ်န့ၣ်လဲၣ်. ဟါ, သုတၢ်လီၢ်တၢ်ကျဲလၢသုပျးလီၤလၢ ပဝဲဒၣ်ပဝဲဒၣ် KNLA ဒီး PDF သုးပာ်ဖှိၣ်သ့ၣ်တဖၣ်န့ၣ် ထီၣ်န့ၢ်ဝဲဒၣ်တၢ်လီၢ်ဖဲန့ၣ် ထီၣ်န့ၢ်ဝဲဒၣ်တၢ်လီၢ်ဖဲန့ၣ်, KTLA န့ၣ်တခးတၢ်ဘၣ်. အအံၤတၢ်လီၢ်တၢ်ကျဲလၢသုလဲၤကွၢ်လီၤလၢသုထီၣ်န့ၢ်တဒူၣ်န့ၣ်န့ၣ် ကမျၢၢ်ထံဖိကီၢ်ဖိဘၣ်ကီဘၣ်ခဲတဒူၣ်န့ၣ် သုလဲၤမၤစၢၤအီၤမတၤဒ်လီၤ. အအံၤပှၤဟဲက့ၤထီၣ်န့ၢ်ဒၣ်တၢ်လီၢ်တၢ်ကျဲန့ၣ်ဘၣ်, ထံဖိကီၢ်ဖိ ဖှီၣ်လီၤဘၣ်. ပှၤဟဲစၢၤနၤလၢ 120, ပှၤသုးတဟဲထီၣ်ဘၣ်န့ၣ် ပှၤ drone ဟဲဆိ, ပှၤ drone ဟဲပၠး ပှၤကဘီယူၤဟဲပၠး နပှၤသုးဖိဒ်လဲၣ် 16, နမတၤကသံလဲၣ်. တၢ်လၢနဂံၢ်စၢ်ဘါစၢ်, နဒုးဒၣ်ဝဲတမ့ၢ်နဒုးန့ၢ်ကီၢ်စဲၣ်ဘၣ်. နဒုးပှၤကညီလၢအိၣ်ဒီးအထံအကီၢ်, ပှၤကညီလၢအိၣ်ဒီးအထံအကီၢ်အပဒိၣ်ပပှၢ်လၢဟးလၢထံဂၤကီၢ်ဂၤန့ၣ် အ passport အ visa ခဲလၢာ်. နသုဆိကမိၣ်န့ၣ် သုလဲၤဒုး KTLA န့ၣ် သုဒုးပှၤကညီလၢအိၣ်ဒီးအထံအကီၢ်အတၢ်ခွဲးတၢ်ယာ်အါန့ၢ်သု, သုပာ်ဆံးတန့ၢ်ဘၣ်. သုကဘၣ်ပျၢ်သး. အိ, သုကတဲဒီးယၤလၢ ယတဲဟးဂီၤတၢ်ဒီး, ဘၣ်ဆၣ်သနာ်က့န့ၣ် အဘၣ်တလၢအဃိန့ၣ် သုတူၢ်တန့ၢ်ဘၣ်. သုတဲလၢ စကဲမူန့ၣ် လၢပှၤသုးဖိလၢတၢ်မဲာ်ညါဘၣ်ဖှီၣ်ဘၣ်နးန့ၣ် သုတဲ, စကဲမူသ့ၣ်ညါဝဲဒၣ်လီၤတံၢ်လီၤဆဲးလီၤ. ပှၤသုးဖိန့ၣ်ဘၣ်ဖှီၣ်ဘၣ်နး, အဃိန့ၣ် စကဲမူဘၣ်တဲတၢ် စကဲမူတဲဒၣ်အံၤ အတသ့ၣ်ညါပှၤကလုာ်တၢ်ကီတၢ်ခဲဘၣ်, အတသ့ၣ်ညါပှၤသုးဖိတၢ်ကီတၢ်ခဲဘၣ် တမ့ၢ်ဘၣ်. သ့ၣ်ညါအဃိန့ၣ်တဲ, နမၤစၢၤသုမၤဝဲလၢတၢ်မ့ၢ်တၢ်တီ သုလဲၤလၢတၢ်မ့ၢ်တၢ်တီ ယကဘၣ်တဲဒၣ်မၤမတၤဒ်လဲၣ်. နသုဆိကမိၣ်န့ၣ်တၢ်တဲယဲသိးဒီးပတဲတဒူၣ်အံၤန့ၣ်, အဘီၣ်ဘီၣ်ဖိန့ၣ်, ဟါ သုဆိကမိၣ်လၢအမုာ်န့ၣ်, တမ့ၢ်တၢ်မုာ်ဘၣ်. နဝၤ, တဲလၢကီၢ်ချၢန့ၣ်မၤလီၤတၢ်, ပှၤကီၢ်ချၢအဃိန့ၣ်, သုးခိၣ်သုးနၢ်န့ၣ် အမဲာ်သၣ်ချံန့ၣ်မး, ကဲထီၣ်က့ၤအနၢ်ပူၤန့ၣ် အအ့ၣ်သူအီၤဒီးလီၤတဲာ်အိၣ်ဒီဒူၣ်ဒံး. နဝၤ, လၢအတအိၣ်ဘၣ်တဒူၣ်န့ၣ်န့ၣ် မၤအိၣ်ခိးတက့ၤဒ်လၢအကစၢ်သံလီၤ. တၢ်တဒူၣ်န့ၣ် အဘှီသးတန့ၢ်ဘၣ်. လိင်အကြမ်းဖက်မှုနဲ့ ကျားမခွဲခြားမှုပပျောက်ရေး ဂျီနီဗာကို စတင်ကျင့်သုံးပြီဆိုတာကို အသိပေးတဲ့ KNU ရဲ့ သတင်းစာရှင်းလင်းပွဲမှာ ပဒိုစောတောနီက အခုလို ပြောဆိုသွားခဲ့တာပါ။ KNU အနေနဲ့ ကော့သူလ့အစိုးရကို မကြာခင် ဖွဲ့စည်းတော့မှာဖြစ်ပြီး ပြင်ဆင်မှုတွေ လုပ်ဆောင်နေတယ်လို့လည်း ပဒိုစောတောနီက ပြောပါတယ်။ ထိုင်းမြန်မာနယ် မ့မ့ၢ်လၢတၢ်တဲဒုး နတဲညီဝဲ, နမ့ၢ်ကွၢ်လၢတၢ်အိၣ်သးလၢပဒိၣ်တီန့ၣ် တကဲးလိာ်သးနီတက့ၢ်. စပ်ကုန်သွယ်ရေးလမ်းကြောင်းရဲ့ 90 ရာခိုင်နှုန်းကိုလည်း KNU ဘက်က ထိန်းချုပ်ထားပြီး ဖြစ်ပါတယ်။ ဘာကို ထိန်းချုပ်နေတာလဲ, ဘာတွေ ထိန်းချုပ်နေတာလဲ, ငါ့ကို ပြောစမ်းပါဦး. ဘယ်နေရာလဲ, ဘယ်ဒေသလဲ, နကလဲၤထိန်းချုပ်ဝဲဒၣ်ဖဲလၢ သူမွဲကၢၢ်နံၤ, ဃိၣ်လိာ်ကျိကၢၢ်နံၤ, တမ့ၢ်နကညီဖိန့ၣ် အိၣ်ဖဲတၢ်ကၢၢ်နံၤတဒူၣ်န့ၣ်လဲၣ်လဲၣ်. နသူမွဲကၢၢ်နံၤ ဃိၣ်လိာ်ကၢၢ်နံၤတဒူၣ်န့ၣ်န့ၣ်, တမ့ၢ်လၢနဟးတီ နမၤအီၣ်ချံ နဟးဆါ, ကဲသိးဒီးနမၤကဲရံလၢကါ နမၤကဲရံစဲးကဲးသ့ၣ်တဖၣ်န့ၣ်န့ၣ်, တၢ်န့ၣ်တကဲဘျုးကဲဖှိၣ်လၢကမျၢၢ်တၢ်နီတမံၤမံၤဘၣ်. တၢ်န့ၣ်နထိန်းချုပ်တၢ်တန့ၢ်နီတမံၤမံၤဘၣ်. ဝဲန့ၣ်သုမၤအီၣ်သုကစၢ်ဒၣ်ဝဲဟၢဖၢဆး ကိးစဲးန့ၣ်က့, ထံကီၢ်လၢ အထိန်းချုပ်မ့ၢ်န့ၢ်ဝဲဒၣ် 90 မျးကယၤန့ၣ်, အပှၤကလုာ်တဘၣ်ကီဘၣ်ခဲတထဲအံၤဘၣ်. အသုးမုၢ်သံၣ်ဘိတဘၣ်ကီဘၣ်ခဲတထဲအံၤဘၣ်. ဆ့ၣ်နီၤတဲလံတဲလီတၢ်ဖဲမဲၢ်စီၤအပူၤန့ၣ်, တၢ်လၢဖုတီဝဲဒၣ်, ဖုတီနံ သရၣ်တီနံ ပဒိၣ်တီနံယၤတဂၤအံၤန့ၣ်, အကဲထီၣ်ပယီၤတၢ်မဲာ်ချံမး, စီၤမဲလိ, ခီဖျိလၢအဝဲကဲစီၤမဲလိသ့အဃိသတးန့ၣ် ပာ်ထီၣ်လၢပှၤကတိၤတၢ်ပၢနံၣ်ဧါ. ကဲသိးနကကဲထီၣ်ပှၤကတိၤတၢ်ပၢတဂၤ, နည့တၢ်မ့ၢ်တန့ၢ်ဘၣ်, နကဲဘီမးမ့ၢ်တန့ၢ်ဘၣ်, နတဲတၢ်မ့ၢ်တသ့ဘၣ်န့ၣ် ပှၤတပာ်အီၤနၤက့ၤဘၣ်. အဃိန့ၣ် ကွဲၤထူဝ့မၢအဝဲဒၣ်ကလဲၤသီဖးန့ၢ်နံၣ်ဧါ. တမ့ၢ်လၢပှၤကညီလၢခိၣ်နူာ်ဃဲၤ, ပှၤခိၣ်နူာ်ဖျဲးလီၤ. မၤလီၤကထုးသးတဒူၣ်န့ၣ် အကီလၢကတၢၢ် စပ်ကုန်သွယ်ရေးလုပ်ဖို့အတွက် KNU ဘက်က ပြင်ဆင်မှုတွေ လုပ်နေပြီဆိုတဲ့အကြောင်းကိုလည်း ပဒိုစောတော အနှစ် 70 ကျော်ကျော် အခုမှ ပြင်ဆင်မှုလုပ်နေတယ်ဆိုတော့ သူတို့ရဲ့ အရည်အချင်းက ပြန်ကြည့်ပြီးတော့ ပြန်စဉ်းစား က အခုလို အသိပေးပြောဆိုလာပါတယ်။ ပတ်ဝန်းကျင်မှာ တွေ့နေမြင်နေ ကြတဲ့ အရာဝတ္ထုပစ္စည်းတွေကို တွေ့ရင် ထိတာ ကိုင်တာ မလုပ်ပါနဲ့။ နေရာပြောင်းတာ၊ ခြေထောက်နဲ့ကန်တာ၊ ခဲနဲ့ပေါက်တာ၊ အနီးကပ်ဝိုင်းအုံကြည့်တာ၊ ဓာတ်ပုံရိုက်တာတွေဟာ အန္တရာယ်ရှိတဲ့ အပြုအမူတွေ ဖြစ်ပါတယ်။ မြေမြှုပ်မိုင်းနဲ့ စစ်ကျန်လက်နက်ပစ္စည်း အန္တရာယ် သတိရှိပါ။ ဟိုးကရင်နီနယ်စပ်ကနေ တပ်မဟာ 5၊ တပ်မဟာ 6၊ တပ်မဟာ 5၊ တပ်မဟာ 6၊ တပ်မဟာ 7 နဲ့ တပ်မဟာ 4 အဲ့လောက် ကီလိုမီတာ 1000 ကျော် ရှည်လျားတဲ့နယ်စပ်ကို ကျွန်တော်တို့ 90 ရာခိုင်နှုန်း ထိန်းချုပ်လိုက်ပြီ။ အိုး ဘာတွေပြောနေတာလဲ။ ဒီနေ့ပဲ တပ်မဟာ 6 အကုန်လုံး ဗျူဟာတွေကို သူများ ပြန်သိမ်းလိုက်တယ်။ တပ်မဟာ 5 မှာလည်း အဲ့ဒီမနေ့ကပဲ ဗျူဟာတစ်ခုကို သူများ ပြန်သိမ်းလိုက်တယ်။ ဒီတပ်မဟာ 4 မှာလည်း နင်တို့ရတဲ့ ဗျူဟာတွေက ခွေးဗျူဟာတွေ သက်သက်ပဲ။ ဗိုလ်ကြီး ဆင်းမလဲ၊ ထိုင်းဘက်ကနေ ဘယ်လမ်းကနေ ဆင်းမလဲနော်၊ ငါတို့ပြောနော်။ ဘယ်အချိန် ဘယ်နေ့ ဘယ်အချိန် ဘယ်ရက် သွားပြီးတော့ စခန်းကို သွားသိမ်းရမှာလဲ။ တၢ်လၢပှၤပတုာ်ဒုၣ်ဒါန့ၣ် တမ့ၢ်ဘၣ်ဆဲးကျိးသးလၢဒုၣ်ဒါမး ပဘၣ်လဲၤတမ့ၢ်ဧါ။ ဒီးဒုၣ်ဒါလၢအဝဲသ့ၣ်ဆဲးကျိးဒၣ်ဝံၤအတၢ်လဲၤလီၤလၢယိၤကီၢ်ပူၤဒ်န့ၣ် တမ့ၢ်လၢအလီၤမၢ်အံၤ။ ဆိကမိၣ်ပၠးစးကွၢ်ထံၣ်ဝဲသ့ၣ်တၢ်ဖံးတၢ်မၤန့ၣ် အတဲလၢ တပ်မဟာ 4 တပ်မဟာ 5 တပ်မဟာ 6 တပ်မဟာ ငါတို့ 90 ရာခိုင်နှုန်း ထိန်းချုပ်လို့ရပြီတဲ့။ ဘာတွေလျှောက်ပြောနေတာလဲ။ အဲ့ဒီ တပ်မဟာ 9 မှာ မစဉ်းစားနဲ့နေ။ တပ်မဟာ 9 နဲ့ KNU ပၢတန့ၢ်ဘၣ်။ တပ်မဟာ 9 နဲ့ ကဲထီၣ် BGF အဝဲဒၣ်ပတဲလဲၣ် အသုးက့လံ အတၢ်လီၢ်လံ။ နသုးက့လွံၢ်န့ၣ် ပယီၤဟဲထီၣ်ကိးနံၤဒဲး ကမျၢၢ် ခဲခဲအံၤန့ၣ် သုးက့လွံၢ် ကမျၢၢ်ဘၣ်ကီဘၣ်ခဲတဲတဂ့ၤ. ကမျၢၢ်ဘၣ်ကီဘၣ်ခဲ တဘၣ်ကီဘၣ်ခဲ မတၤတဂၤမးတလဲၤကွၢ်ဘၣ်. အိၣ်တနံၤမးန့ၣ် တဲဘၣ်တၢ်လၢ ပှၤဘၣ်မူဘၣ်ဒါတဂၤန့ၣ် ကမျၢၢ်တၢ်အီၣ်တအိၣ်နီတမံၤမံၤဘၣ်. အိၣ်ယဲန့ၣ်လီၤ. သုးက့လွံၢ်နီၤန့ၣ် နကလဲၤတဲလၢတၢ်တခါလၢ နကမျၢၢ်တၢ်ဘံၣ်တၢ်ဘၢမးန့ၣ် နခံန့ၣ် 10% မးတန့ၢ်ဘၣ်. နကတဲလၢနထိန်းချုပ် 90% န့ၣ် ကဲလီၤစီၤမဲလိန့ၣ် အပှၤသံအဂၤ 30 ပှၤတဲလၢတၢ်ကစီၣ် စီၤမဲလိတဲဒၣ် မဟုတ်ဘူး၊ ဘယ်သူမှ မသေဘူး. ကဲလီၤစီၤတီနံၤန့ၣ် လံၣ်အီၣ်တၢ်အံၤန့ၣ် အအံၤတၢ်လံၣ်လဲၤလဲၤလီၤနီၤ ကနၣ်မ့ၢ်ထံကမျၢၢ်သ့ၣ် သုတဘၣ်လိၣ်နၢ်ယၤဘၣ်. အံၤ ပပှၤ ပမၤတၢ်နၢၤထဲန့ၣ်လံဧၢ. ဆိုတော့ အဲ့ဒီက နယ်စပ်ကုန်သွယ်ရေးက ကိုယ့်လက်ထဲမှာ ရောက်သွားတဲ့သဘောလို့ ပြောလို့ရတာပေါ့။ စတော့ မစတင်ရသေး၊ ကျွန်တော်တို့ စမ်းကြည့်နေတဲ့ကာလပဲ ရှိပါသေးတယ်။ အထူးသဖြင့် နယ်စပ်ကုန်သွယ်ရေးလုပ်ဖို့အတွက်ဆို ပြင်ဆင်ရေးကာလမှာ ရှိသေးတယ်။ ရောက်လာတဲ့ အဝဲတဲန့ၣ် အဝဲတဲဒၣ်ထံအကီၢ်တၢ်ဂ့ၢ်တၢ်ကျိၤ အပှၤကလုာ်ဘၣ်ကီဘၣ်ခဲဘၣ်. အဝဲအတဲလၢဟၢအဝဲဒၣ်စံးဘှါယဲတၢ်ဂ့ၢ်တၢ်ကျိၤန့ၣ် အကမၤလၢဟၢမတၤဒု အဝဲဒၣ်ဟၢ တၢ်ဟၢတၢ်ဖံးတၢ်မၤအီၣ်လၢလၢထံဆၢကီၢ်ဆၢမတၤဒုဆၢ တၢ်အံၤတမ့ၢ်လၢနကဘၣ်ဖံးအီၣ်မၤအီၣ်အလီၢ်ဒံး. သုတၢ်အံၤကမၣ်ဖးဒိၣ်လံ, ကမၣ်လၢာ်လံ. ဒီးတၢ်ဒုးလၢအဆူၣ်ကတၢၢ်သုးက့ဃုလၢသုးက့ယဲၢ်လီၤ. သုးက့ဃုလၢသုးက့ယဲၢ် ပယီၤထီၣ်ကဒါမ့ၢ်န့ၢ်ကဒါခဲလၢာ်လၢ အဒုးပာ်ဝဲဒၣ်လၢလွံၢ်နံၣ်အတီၢ်ပူၤန့ၣ် ပာ်လီၤက့ၤစုကဝဲၤလီၤဒ်န့ၣ် လဲၤကဲမ့ၢ်အီၤလၢထွံၣ်မးသး ကျွန်တော်တို့ ထပ်လုပ်မယ်။ ဆိုတော့ အဲ့ဒီအပိုင်းမှာဆိုလို့ရှိရင် ဘာဖြစ်လဲဆိုတော့ 90 ရာခိုင်နှုန်း ကျွန်တော်တို့လက်ထဲမှာ ရောက်လာပြီလေ။ ဥပမာဆိုရင် ထိုင်းနိုင်ငံကလည်း နယ်စပ်ကုန်သွယ်ရေးနဲ့လုပ်ရင် အဲ့ဒီမရှိတဲ့လူနဲ့ သွားလုပ်လို့မှ မရတာကြီးနော်။ တစ်ဖက်ကနေပြီးတော့ စစ်တပ်ပေါ့နော်၊ သူက အဲ့ဒါကို ကျွန်တော်တို့ ဝင်လမ်းကြောင်းကို ဖြတ်ထုတ်တဲ့အနေနဲ့ တခုက အခုလက်ရှိ ဟို လွှတ်တော် လွှတ်တော်လေးရှိတဲ့ ဒီအမှတ် 2 တံတား ဒီမဲဆောက်မြဝတီကုန်သွယ်ရေး အမှန်မှာတော့ ကျွန်တော်တို့ ထိန်းချုပ်တာ လမ်းတစ်ခုလုံး။ သူတို့ကျတော့ အဲ့ဒီအဖျားခတ်ပြီးတော့ အဲ့ဒီမှာနေလေ ဒီ immigration တို့ ဒီလူမှုကြီးကြပ်ရေးတို့ အဲ့ဒီ ဟိုဥစ္စာ ဒီအကောက်ခွန်တို့ဘက်မှာ နေရာလေးလေး အကောက်ခွန် ကနၣ်မ့ၢ်ထံနီၤ, ဆိကမိၣ်ကနၣ်လၢကဟးထၢတၢ်ခိတၢ်သွဲ ဆိကမိၣ်တဲလၢ ပမ့ၢ်မၤလၢအဝဲဒၣ်ထံဆၢကီၢ်ဆၢန့ၣ် ပကန့ၢ်တၢ်စံးဘှီယံဝဲန့ၣ် ပကအိၣ်ဘၣ်အမျးဖဲန့ၣ်ဘျီန့ၣ် ပကစ့သ့ၣ်တဖၣ်န့ၣ် ပကမၤလၢ အဝဲဒၣ်တၢ်လီၢ်ဖဲန့ၣ်ဖဲန့ၣ်, တမ့ၢ်ပှၤမၢတဲစံးဘှီယံအဂ့ၢ် မ်န့ၣ်န့ၣ် ပမ့ၢ်မၤဖဲထံဆၢကီၢ်ဆၢန့ၣ် ချံမ့ၢ်ဟဲတဘ့ၣ်န့ၣ် ပကအိၣ်ဘၣ်ပှဲၤန့ၣ် ကါမ့ၢ်ဟဲတခိၣ် ပကအိၣ်ဘၣ်ပှဲၤန့ၣ် ထံမူထၣ် နိၣ်ဖိ 275 ကယဲၢ်မ့ၢ်ဝဲဒၣ်လဲၣ် သ့ၣ်ဃာ်လီၤတီၤဧါ ဘိဟဲဝဲဒၣ်သုးကလၢၤ ပယီၤဟဲထီၣ်န့ၢ်ကဒါခဲလၢာ် ခဲခဲ ပယီၤဟဲတုၤလၢအဝဲဒၣ် ဘလူဝံၤန့ၣ် ကလဲၤလၢဝီၤလ့ၤ ဝံၤလီၤဒ်န့ၣ် ပယီၤန့ၣ် ရၤလီၤသးန့ၢ်လၢာ်လံ. ဖဲဖဲန့ၣ် အဆၢကတီၢ်န့ၣ် အဝဲသ့ၣ်မးကကဲမးကျိချံမးတဝဲ လၢကခီၣ်ဆၢပယီၤလၢ drone လၢအဆူၣ်ဆူၣ် ကျိချံလၢအဆူၣ်ဆူၣ်န့ၣ်မး အတယၢၤ ပှၤဒၣ်ပှၤဟဲထီၣ်လၢအယၢၤ လၢဟီဒုး အဝဲဒၣ်ဟၢအတၢ်ကတိၤတၢ်ပၢတဲလၢအပၢဒၣ် 90 ရာခိုင်နှုန်း ကမၤအီၣ် နယ်စပ် မတၤဒုစဲးလံ ဒါတော့ အဲ့ဒါဆက်ပြီးတော့လို့ ဒါပေမဲ့ သူတို့က အဲ့ဒါဟန်ပြလောက်ပဲရှိတယ်။ အကုန်လုံးက ကျွန်တော်လက်ထဲမှာရှိတဲ့ခါကျတော့ သူတို့က ဘယ်လိုမှမခံစားနိုင်တဲ့ခါ အကုန်လုံးက ငါတို့လက်ထဲမှာရှိတဲ့ခါကျတော့ နင်တို့လက်ထဲမှာ ဘာကိုဘာမှမရှိဘူး။ အကုန်လုံးက ငါတို့လက်ထဲမှာရှိတဲ့ခါကျတော့ ကွၢ်လၢအဝဲတဲကွၢ်လီၤသးန့ၣ် ကျတော့ သူတို့အကုန်လုံး လျှောက်ပိတ်ထုတ်တယ်။ ဖြတ်ထုတ်ပြီးတော့ ဟိုးရန်နောင်းတစ်ခုပဲ သွားဖွင့်တယ်။ ဗမာပြည်တစ်ပြည်လုံးရဲ့ သုံးအားနဲ့ ရန်နောင်းတစ်ခုတော့ ဘယ်လိုမှ အလုပ်မဖြစ်ဘူးလေ။ အဲ့ဒါရှင်းလေးပဲ။ အဲ့ဒါကြောင့်မို့ ကျွန်တော်တို့ကျတော့ အချိန်မကျသေးလို့ ကျွန်တော်ဘာမှမပြောသေးဘူး။ အချိန်မကျသေးဘူးတဲ့။ ဘာမှမပြောသေးဘူးတဲ့။ အချိန်ကျလာမှာလည်း မဟုတ်ဘူး။ အဲ့ဒီအချိန်မှာလည်း ရှိလာမှာလည်း မဟုတ်ဘူး။ နင်တို့ကစားတဲ့ နိုင်ငံရေး၊ နင်တို့လုပ်ရပ်တွေ၊ နင်တို့ဆင့်ဖွင့်တဲ့ လုပ်ရပ်တွေက အဲ့ဒီအချိန် ဘယ်တော့မှ ရောက်မလာဘူးရှင်။ ကိုယ့်အရည်အချင်းကို ပြန်ကြည့်၊ ကိုယ့်အခြေအနေကို ပြန်ကြည့်။ အခုချိန်မှာ ရှက်မတတ်ဘူး။ အံၤ ပယီၤမ့ၢ်နၢ်ဟူ ပယီၤတဲဒီးလီၤ. တောနိဘာ်တွေလား၊ တောနိဘာ် ပြောနေတာလေ။ ဘယ်ကနေ သူတို့ အုပ်ချုပ်နေတာလဲ။ ဘယ်နေရာလဲ။ ပှၤတဲဒၣ်နမ့ၢ်တဲပှၤကတိၤတၢ်ပယဲၢ်အံၤ နမဲာ်သၣ်ချံကဘၣ်က့ၤ, ဘၣ်နဘၣ်မဲာ်ဆှးဘၣ်သံဘၣ်မ့ၢ်ကဲသိး စီၤမဲလိန့ၣ် KNU ဘက်က မြဝတီမြို့ကို မသိမ်းပိုက်နိုင်သေးတာနဲ့ ပတ်သက်ပြီး ဝေဖန်ခံရတာတွေလည်း ရှိပါတယ်။ KNU အနေနဲ့ မြဝတီမြို့ကို မသိမ်းပိုက်တဲ့ အဓိကအကြောင်းရင်းကိုလည်း KNU ပြောရေးဆိုခွင့်ရှိသူ ပဒိုစောတောနီးက အခုလို တုံ့ပြန်ပြောဆိုလာပါတယ်။ အမှန်မှာတော့ မြဝတီမြို့က ကျွန်တော်တို့လက်ထဲ ကျသွားပြီလေ။ ကျွန်တော်တို့မှာ ကော်မတီတောင် အမှန်တကယ်တော့ မြဝတီမြို့မှာ ငါတို့လက်ထဲမှာ ရောက်နေပြီ၊ ကျသွားပြီ။ ဘာအကူအညီ ရနေလို့လဲ ဟမ်။ မြဝတီမ့မ့ၢ်ဝဲဒၣ်တီနံ အိၣ်လၢတီနံအစုပူၤန့ၣ် ဘၣ်မနုၤအဃိသတးလၢ ပယီၤန့ၢ်တၢ်ခိတၢ်သွဲတီနံတန့ၢ်ဘၣ်လဲၣ်. တၢ်မ့မ့ၢ်လၢပှၤကညီလၢ ပှၤကစၢၢ်ခိၣ်ကျါ ပှၤသုးဖိလၢဒုးဒၣ်လဲာ် တသ့ၣ်ညါထံရူၢ်ကီၢ်သဲးဘၣ်, ပှၤကမျၢၢ်လၢအိၣ်လၢဒဲကဝီၤပူၤလၢတဃုသ့ၣ်ညါဝဲဒၣ်အခိၣ်အနၢ်တၢ်ဂ့ၢ်တၢ်ကျိၤဘၣ်ဒီး အကနာ်အီၤတီနံလီၤ. မြဝတီန့ၣ်လၢတီနံဒိးန့ၢ်ဘၣ်တၢ်ခိတၢ်သွဲ 100 တၢ်လီၢ်တခါလၢပတဲလၢပပၢန့ၣ် ပယီၤတဘၣ်န့ၢ်အ percent လၢၤဘၣ်. ပကဘၣ်န့ၢ်အ percent ခဲလၢာ်ခဲဆ့လီၤ. ဘၣ်မနုၤအဃိသတးလၢအဘၣ်ဟ့ၣ်ဒံးပယီၤဒံးလီၤ. တိုက်ခိုက်ရေးလည်းမသိ၊ နိုင်ငံရေးလည်း ကျွမ်းကျွမ်းကျင်ကျင် မကစားလို့ ဘာလဲ အရည်အချင်းမရှိ နကနၣ်ဝဲလၢအဝဲသ့ၣ်တဲဒၣ်န့ၣ် လံၣ်တၢ်လဲၤလဲၤလီၤ. ပှၤကညီလၢ နတမ့ၢ်သုမ့ၢ်ဃုသ့ၣ်ညါအဖၢတၢ်အိၣ်သးခဲလၢာ်ခဲဆ့ လၢအဝဲဒၣ်န့ၣ် တီနံတဲဒၣ်ဒ်န့ၣ် အလံၣ်တၢ်လဲၤလဲၤလီၤ. ကဲသိးဒီးဟၢအဝဲဒၣ် ပယီၤတကပၤဒီးကတဲလၢပယီၤနာ်က့တဲလၢ လၢတၢ်ကစီၣ်ပူၤ ပယီၤသံဒီဒူၣ်ဟဲထီၣ်သံ 50 60 လၢ KNU တၢ်ကစီၣ်ပူၤန့ၣ် ဖျါယဲန့ၣ် နလဲၤကွၢ်ပယီၤတၢ်ကစီၣ်ပူၤ ပယီၤတဲဒၣ်လၢ KNU အပှၤဘၣ်ဒိဒီဒူၣ်ခဲန့ၣ် KNU သ့ၣ်န့ၣ် ပြိုကွဲကုန်ပြီ ဘာတွေကုန်ပြီလီၤ. နလဲၤကနၣ်ဝဲ ခံကပၤလၢာ်န့ၣ် အဝဲတဂၤတဲဝဲတဂၤပြိုကွဲ ဝဲတဂၤတဲဝဲတဂၤပြိုကွဲလီၤ. လဲၤလဲၤတဒူၣ်အီၤဒ် နမ့ၢ်ကနၣ်လၢတၢ်ဒူၣ်ဒီး အဟီၣ်ပံဝဲဒီး ဘၣ်ဆီၣ်ထွဲလီၤဝဲဒၣ်ပှၤကလုာ်ဒုးကန့ၢ်တၢ်သဘျ့လီၤ. ပှၤ 2026 ဒုးကဲထီၣ်လံ လၢဝဲဒၣ်ပကဆိကမိၣ်ယဲန့ၣ် မ်ပမ့ၢ်ကနၣ်ထဲအီၤတဂၤန့ၣ် ဖွဲ့ပြီးပြီ အဲ့ဒီမြို့ကို အုပ်ချုပ်ဖို့အတွက် အရန်သင့်။ ဒါပေမဲ့ ကျွန်တော်တို့ အချင်းချင်းကြားထဲမှာ အထူးသဖြင့် ကရင်တော်လှန်ရေး ဟိုဥစ္စာပေါ့နော်၊ ကျွန်တော်တို့ ကရင်စစ်တပ်တွေကြားထဲမှာ အဲ့လို မဖြစ်သင့်တဲ့ဟာတွေ တစ်ခုဖြစ်လာတဲ့အခါကျတော့ အချင်းချင်းပြောရရင်ဗျာ ကျွန်တော်မှ အောင်ဇေယျစစ်ကြောင်းတက်လာ ကျွန်တော် အောင်ဇေယျစစ်ကြောင်းနဲ့ ရင်ဆိုင်တော့ တစ်ချိန်တည်းမှာလည်း ဟို မြဝတီမြို့ထဲမှာ ကျွန်တော်တို့အဖွဲ့နဲ့ ပြန်ပြီးတော့ တိုက်ရမယ်ဆိုတဲ့ အနေအထားတစ်ခု ရောက်လာတဲ့အခါကျတော့ အဲ့ဒါ လုံးဝမဖြစ်သင့်ဘူး။ ကျွန်တော်တို့ရဲ့ ခံယူချက်က ကရင်ချင်း ပြန်မတိုက်ရေး၊ မင်းမကူညီရင် အနှောင့်အယှက်မပေးနဲ့ဆိုတော့ အနည်းဆုံး အခုက အနှောင့်အယှက်တယ်လေ။ နင်တို့ဘာလုပ်မှာလဲ။ လုပ်မရဲဘူးမဟုတ်လား။ ဟမ်။ အခုက သူများ ဘာလဲ သူများလုပ်လို့ပေါ့နော်။ သူများကူညီလို့ပေါ့။ ပြီးတော့လည်း နင်တို့မှာ ကျည်ဆံမှမရှိတာ။ လိုလိုလောက်လောက်မှမရှိတာ။ ရန်သူကို ဘယ်လိုရင်ဆိုင်မလဲ။ ဟမ်။ ရန်သူကို ရင်ဆိုင်မှမရဘဲနဲ့ ဘာတွေထိန်းချုပ်နေတာလဲ။ အဲ့ဒီမှနဲ့ ကျွန်တော်ဆက်ပြီးတော့ ထိန်းသွားတာဆိုတော့ ကျွန်တော်ဆုတ်တယ်ဆိုတာလည်း ဒီမြို့ပြင်လောက်မှာပဲ ကျွန်တော်တို့ အကုန်လုံးကာထားတာပဲ။ လက်ရှိ KNU ဘက်က စိုးမိုးထိန်းချုပ်ထားတဲ့ နယ်မြေတွေရဲ့ အခြေအနေနဲ့ ပတ်သက်ပြီးတော့လည်း အခုလို ပြောလာပါတယ်။ ကျွန်တော်တို့ တိုက်ယူလို့ရတဲ့နေရာထက် သူ့ဟာသူ စွန့်လွှတ်တဲ့နေရာ တော်တော်များတယ်။ အထူးသဖြင့် ကျေးလက်ဒေသပိုင်းဆို အခုက သူများစွန့်လွှတ်တဲ့နေရာ သူများအကုန်လုံး ပြန်ရနေပြီလေ။ ပြီးတော့ နင်တို့ရတဲ့နေရာထဲမှာ နေရာတိုင်းလည်း စစ်ခွေးတစ်ယောက်မှ မသေဘူးလေ။ အဲ့ဒီအထဲမှာတော့မှ နင်တို့က ကူညီပေးသေးတယ်။ ပြီးတော့ အဲ့ဒီ တပ်ရင်း 275 ကို နင်တို့ပြန်ပို့သေးတယ်။ ပြီးတော့ ပိုက်ဆံလည်း ပေးသေးတယ်လေ။ စစ်ကောင်စီဘက်မှာ ဘာမှ ဆုံးရှုံးမှုမရှိဘူး။ နင်တို့ ကရင်ပြည်နယ်ထဲမှာပဲ ဆုံးရှုံးမှုရှိတယ်။ ပြည်သူဒုက္ခရောက်တယ်။ စစ်သားတွေ အလကားသေနေ။ စစ်ခွေးတစ်ကောင်မှလည်း မကျဘူး။ ပြီးတော့ အခုက သူများအကုန်လုံး ပြန်ရနေတယ်။ နင်တို့ အစကနေ ပြန်တိုက်ရမယ်။ ဒါက နင်တို့ 90 ရာခိုင်နှုန်း ထိန်းချုပ်နေတာ ဘာလဲ။ ပြည်သူကို ဒီလောက်ထိ ဂျင်းထည့်ပြီးတော့ နေစရာမလိုဘူး။ ပြည်သူကအသိတရားရှိတယ်။ နားလည်တယ်။ အခုက ပြည်သူတွေက နားတွေဖွင့်ကုန်ပြီနော်၊ တော်နင်းရဲ့။ ဆက်လိမ်လို့မရတော့ဘူးရှင်။ တပုံကြီးပဲ အာ သူတို့လက်လွှတ်လိုက်ရတာ အဲ့ဒါကို ကျွန်တော်တို့ ပှၤလၢအတဲဒိၣ်လိာ်သး အဝဲတဲဒိၣ်လိာ်သး အဝဲတဲလီၤ အိၣ်ပဒိၣ်န့ၣ်စှၤလီၤ တဲဒၣ်လၢအဟ့ၣ်ဆၢဝဲဒၣ်န့ၣ်အါ အတဲဒိၣ်လိာ်သးန့ၣ် ပြန်ပြီးတော့ ဟို ပြန်ဖာပြီးတော့ ကျွန်တော်တို့ အုပ်ချုပ်ရေးနဲ့ ပြန်ပြီးတော့ အစားထိုးရတဲ့ အပိုင်းတွေ ရှိတာပေါ့နော်။ ကျေးလက်ဒေသပိုင်းကို ကျွန်တော် ပုံမှန်ချုပ်ကိုင်တာ ဒီနှစ်တစ်ချက်က တကယ့်အခရာကျတဲ့ လမ်းပိုင်းတွေ လမ်းတွေ ဥပမာ ဒီကဥစ္စာ ဒီထားဝယ်ကနေ မော်လမြိုင်ရှိတဲ့ အဲ့ဒီအမှတ် 8 ပြည်ထောင်စုလမ်းမကြီးဆို နတဘၣ်လိၣ်ကီၢ်ကးလၢဒဝဲၢ်ဧါန့ၣ် မီၣ်လမၠဲၣ်တဂ့ၤ, နတဘၣ်လိၣ်ဆိကမိၣ်လၢဒဝဲၢ်ဧါန့ၣ် မီၣ်လမၠဲၣ်န့ၣ် နဆိကမိၣ်နဘဲကျိးလၢမဲၢ်စီးန့ၣ် 2023 ကစပြီးတော့ ထိန်းချုပ်တာ 80 ရာခိုင်နှုန်း သူတို့တွေ ဂျဘိုးသူခိုးတွေလိုပဲ ဒီမသွားရဲတော့ဘူး။ အဲ့လိုပဲ ဟို တုတ်တုတ်တိတ်တိတ်ပုန်းနဲ့ လျှောက်ပြီးတော့ လျှောက်သွား တခါ ခဏခဏ အဖမ်းခံရတယ်။ သူတို့ ပင်လယ်ထဲမှာ လျှောက်ဖြတ်သွားတယ်။ အဲ့လိုအနေအထား ရောက်သွားတယ်။ ဟုတ်လား။ ဩဂုတ်လ 28 ရက်နေ့မှာတော့ KNU ကို စစ်ကောင်စီဘက်က မတရားအသင်းနဲ့ အကြမ်းဖက်အုပ်စုအဖြစ် ကြေညာခဲ့ပါတယ်။ ဒါနဲ့ပတ်သက်ပြီး KNU ဘက်က အခုလို တုံ့ပြန်ပြောဆိုလာပါတယ်။ ဩဂုတ်လ 28 ရက်မှာလေ KNU ကို မတရားအသင်းနဲ့ အကြမ်းဖက်အဖွဲ့ဆိုပြီးတော့ ကြေညာလိုက်တာလေ။ ဟို စစ်ကောင်စီ စကမ နေပြီးတော့ အဲ့လို ကြေညာလိုက်တဲ့အခါမှာတော့ ကျွန်တော်တို့အတွက်ကတော့ ဘာမှတော့ အထူးဆန်းမဟုတ်ဘူး။ အံ့လည်းမအံ့ဩပါဘူး။ သူတို့လုပ်နေကျအလုပ်ပဲ သူတို့လုပ်နေတာ။ နင်တို့လည်း ဒီလိုပဲ။ နင်တို့ကလည်း စစ်ကောင်စီအကြောင်းတွေ ဒီနိုင်ငံခြားမှာလာတယ်။ ဟိုနိုင်ငံမှာတည်လဲ၊ ဟိုဒီနိုင်ငံမှာတည်လဲ။ စစ်ကောင်စီကအကြမ်းဖက်တို့ဘာတို့။ တခြားနိုင်ငံ နင်တို့ကို ဘာတွေကူညီပေးလို့လဲ။ ဘာမှကူညီပေးဘူးလေ။ အဝဲဆိကမိၣ်လၢ စစ်ကောင်စီ ပဟးပာ်ဝဲယဲန့ၣ် ဟးတဲဝဲကဲန့ၣ် နတဲဒၣ်ပတပာ်တနီတမံၤမံၤဘၣ် အဝဲသ့ၣ်တၢ်မၤန့ၣ် အဝဲသ့ၣ်မၤလီၤ. အဝဲသ့ၣ်နာ်က့ဒီး ဟးတီၢ်ထီၣ်ဒၣ်စစ်ကောင်စီလၢထံကီၢ်တဘ့ၣ်ဘၣ်တဘ့ၣ် အဝဲသ့ၣ်န့ၣ်မၤနၢၤပှၤ ဟးခးလီၤတၢ် မၤဟးဂီၤ human rights မတၤဒ်မတၤဒ် ထံကီၢ်ဖဲလဲၣ်တဘ့ၣ်လၢလဲၤလီၤဒုးစၢၤအဝဲသ့ၣ်တၢ်လီၤ. ထံကီၢ်တဘ့ၣ်ဒီး ကဲသိးကီၢ်ပယီၤန့ၣ် ထံကီၢ်တဘ့ၣ်မးတလဲၤဝါလီၤဒီး မၤစၢၤတၢ်ဘၣ်. အဘၣ်လံ. နီၣ်ဂံၢ်တၢ ပဝဲဒၣ်ပှၤကညီဖိန့ၣ် အဒူၣ်အါ မ့ၢ်လဲၤမၤစၢၤ KNU, DKBA, BGF သးမ့ၢ်တလီၤပလိာ်လၢ KNU ခဲလၢာ်ခဲဆ့ဘၣ်န့ၣ် မတၤတဂၤလၢကလဲၤမၤစိာ်တၢ်လဲၣ်. ဝံၤလီၤန့ၣ် ကလုာ်ဒူၣ်အါ လၢကဒုးန့ၢ်ကဒါကစၢ်တၢ်လီၢ်တၢ်ကျဲလၢပယီၤန့ၣ် အဃိန့ၣ် ကီၢ်ပယီၤအပူၤန့ၣ် တၢ်ပၢၢ်ဆၢအနံၣ် 70 ဘျဲၣ် 80 စးထီၣ်လၢ နေဝင်း ခင်ညွန့် အောင်ဆန်းစုကြည် ဘၣ်တၢ်ဖီၣ်လၢညါခါ 1988 အဝဲဒၣ် အဝဲသ့ၣ်ဟံးန့ၢ်ဝဲဒၣ် လဲၤကီၢ်ပယီၤတၢ်စိတၢ်ကမီၤန့ၣ် သ့အနးန့ၣ် ယဲၢ်ဘျီအတီၢ်ပူၤန့ၣ် ဟီၣ်ခိၣ်ဒီဖျၢၣ်သ့ၣ်ညါဒ်ဒ်လီၤ. ဟီၣ်ခိၣ်ဒီဖျၢၣ်မၤမတၤဒ်လဲၣ်. အိၣ်ဒၣ်လၢ အလဲၤ ပှၤလဲၤတီၢ်ထီၣ်ဒီး ပှၤဟံးဃာ်ဝဲကွဲးနီၣ်ဃာ်လီၤ. လၢပှၤကလဲၤရှဲလဲၤလ့န့ၢ်နၤ မင်းအောင်လှိုင် ပှၤကမၤရှဲန့ၢ်နၤ မင်းအောင်လှိုင် န့ၣ် အတအိၣ်ဘၣ်. အတအိၣ်ဘၣ်. အဃိန့ၣ် နကဘၣ်မၤလၢနကစၢ်လီၤ. ဝံၤမးနကစၢ်မ့ၢ်ဃူမ့ၢ်ဖိးမး ထံဂၤကီၢ်ဂၤမ့ၢ်ဘၣ်မၤစၢၤနၤလၢတၢ်ဂ့ၢ်မတၤဒ်လၢ သူၣ်ထီၣ်ထံသူၣ်ထီၣ်ကီၢ်ဒီးမၤစၢၤနၤကသ့. ဘၣ်ဃးလၢတၢ်တကွဲးတပြါယဲန့ၣ် ထံကီၢ်တဘ့ၣ်မးတလဲၤပာ်သဲးသးဘၣ်. အဝဲသ့ၣ်တနၢ်ပၢၢ်, ဆိကမိၣ်ဝဲဒၣ်, အဝဲဒၣ်အကိုယ်စားလှယ်အိၣ်လၢ England, အကိုယ်စားလှယ်အိၣ်လၢ အမဲရကၤ, အကိုယ်စားလှယ်အိၣ်လၢ Norway, အကိုယ်စားလှယ်အိၣ်လၢ Canada, အကိုယ်စားလှယ်အိၣ်လၢ အဝဲဒၣ်ဟၢ Australia, တၢ်တဒူၣ်န့ၣ်တၢ်ကရၢကရိလီၤ. ထံကီၢ်ကိးဘ့ၣ်ဒဲးလၢအိၣ်ဒီး democracy န့ၣ် နဟဲလၢထံအကီၢ်န့ၣ် အဝဲတူၢ်လိာ်လၢနကမၤထီၣ်ဒၣ်ပှၤတဝၢ လၢ represent ဝဲဒၣ်ပှၤတဝၢ ယသိးဒီးလၢနပှၤတဝၢဖိမ့ၢ်ဘၣ်ကီဘၣ်ခဲ ယသိးဒီးလၢကဒိးန့ၢ်ဘၣ်တၢ်မၤစၢၤလၢပှၤကညီလၢအကျၢဒၣ် community န့ၣ် ထံကီၢ်ကိးဘ့ၣ်ဒဲးတူၢ်လိာ်ဝဲဒၣ်လီၤ. အတမ့ၢ်လၢန Karen community အိၣ်လၢအမဲရကၤဘျီဒုန့ၣ် အဝဲကလဲၤ represent နၤ ဘၣ်ဃးဒီးလၢနပှၤကလုာ် suffer လၢထံလီၢ်ကီၢ်ပူၤလၢ ပှၤကကနၣ်န့ၢ်နၤလီၤ. နပှၤကလုာ်ဘၣ်မတၤဒ်လဲၣ်. ဝံၤပှၤကက့ၤတီၢ်လၢပှၤကမၤစၢၤလၢကျိၣ်စ့လၢဘၣ်ကီဘၣ်ခဲမနုၤလဲၣ်လီၤ. လၢပှၤကဟံးန့ၢ်ပှၤသုး ပှၤကလဲၤဆီၣ်သနံးန့ၢ်နၤမ့ၢ်အီၤလဲၣ် ပှၤကမၤပျီနၤမ့ၢ်အီၤလဲၣ် တအိၣ်ဘၣ်. တၢ်ဝဲန့ၣ်န့ၣ် ပကဘၣ်နၢ်ပၢၢ်ကဘၣ်သ့ၣ်ညါ မ့ၢ်အိၣ်သၢပျၢၤန့ၣ် ပယီၤန့ၣ် အတမူတုၤလၢကခဲအံၤဘၣ်. အအံၤန့ၣ် အိၣ်ဖဲခူခိၣ်န့ၣ် ဆ့ၣ်နီၤတဲဂ့ၤလဲၤလဲၤ, တမၤတၢ်နီတမံၤမံၤဘၣ် တဲဒၣ်ပှဲၤန့ၣ်ဘၣ်လံနၤန့ၣ်. ခဲခဲန့ၣ် လၢအဝဲဒၣ်နိၣ်ဖိလၢ နိၣ်ဖိ သုးက့ဃုနိၣ်ဖိန့ၣ် နိၣ်ဖိ ဘလူးသ့ၣ်တကဝီၤန့ၣ် တၢ်ဒုးတၢ်ယၤဆူၣ်မးခဲခဲအံၤ, မတၤတဂၤလၢကွၢ်ဆၢၣ်မဲာ်တၢ်ဒုးတၢ်ယၤတဒူၣ်န့ၣ်လဲၣ်. အိၣ်ဝဲဒၣ်ပှၤဖှီၣ်ဖိယာ်ဖိလၢပှၤလဲၤထၢဆူၣ်ထၢကၠီၤန့ၢ်အီၤလၢသုးဘျီ ပှၤမၢလဲၤထီၣ်ဒုးပယီၤန့ၣ် အိၣ်ဝဲဒၣ်ပှၤသုးဖိလၢ တဲလၢမၤလၢထံကီၢ်ဒီးပှၤကလုာ်အဂီၢ်, ပှၤမၤနၢၤပှၤကလုာ်ကွၢ်ဝဲဒၣ်တမုာ်ဘၣ်ဒီး လဲၤကဲသုးတဒူၣ်န့ၣ်, ပှၤကညီလၢဆ့ၣ်နီၤတဲဒၣ်လၢအဝဲဒၣ် social media အဖီခိၣ်, ပှၤကညီလၢကွၢ်သံခိၣ်နၢ်ဒံၣ်အဖိ ခိၣ်နၢ်ရွှေမျိုး, ကျၢၢ်လၢကျၢၢ်လၢတကဲကလဲၤတူၢ်ဆါသး အအံၤဒိးထီၣ်ဖိသၣ်တၢ်ဒုးညါန့ၣ် ဆူၣ်တံၢ်လီၤ. ဖိသၣ်ဒူၣ်န့ၣ် တဲဒၣ်မီၤထီၣ်ခိၣ်တဘူၣ်, drone ဟဲ 120 ကွံာ်လီၤသး, ဝံၤလီၤဒီး နဟိးထီၣ်တဘူၣ်နီတထံနီၤ တဲဝဲဒၣ်. တၢ်ဒုးတၢ်ယၤလၢနဟိးထီၣ်တန့ၢ်နီတထံန့ၣ် ကတြီဆၢမတၤဒုလီၤ. အအံၤန့ၣ်န့ၣ် ပှၤကညီလၢယိၤကီၢ်တနီၤနီၤ အိၣ်လၢထံဆၢကီၢ်ဆၢလၢတလဲၤဒုးတၢ်ဘၣ်, အိၣ်ဘၣ်ဘီၣ်အိၣ်ဘၣ်ညီ, တဲဒၣ်လၢပှၤကီၢ်ချၢတဲဟးဂီၤတၢ်, တၢ်တဲလၢပတဲတမ့ၢ်တဲဟးဂီၤတၢ်နီတခါခါဘၣ်. ပမ့ၢ်ပျၢ်လိာ်သုလၢတၢ်မၤလၢသုမၤသံသုကစၢ်ပှၤကလုာ်လၢ တၢ်တမ့ၢ်တတီဘၣ်, သုတဲလၢဒုးန့ၢ်ထံကီၢ် ဒုးန့ၢ်ထံကီၢ်, တမ့ၢ်သုဒုးန့ၢ်သုထံကီၢ်ဘၣ် သုလံၣ်တၢ်န့ၣ် အအံၤသုအိၣ်လၢယိၤကီၢ်တနီၤနီၤလၢမဲၢ်စီၤဧါ, ကံၢ်မဲဧါ, မုၢ်ယုၢ်ဧါ, ထံဆၢကီၢ်ဆၢတနီၤန့ၣ် သုကွၢ်ယၤတမုာ်ဘၣ်. အိၣ်ကနဲၣ်လၢသုဘၣ်သးလၢယက့ၤလီၤဘျီ သုကမၤသံယၤလီၤ. နသုလဲၤဝဲလၢတၢ်မဲာ်ညါန့ၣ်မ့ၢ်ခဲခဲအံၤ, အအံၤတၢ်ဒုးဆူၣ်တံၢ်လီၤ, ဒုးဘၣ်အဖၢလီၤ. ဒုးဘၣ်အဖၢနာ်က့န့ၣ် သၢသီၣ်တီၢ်ပူၤတၢ်ဒုးဆူၣ်န့ၣ် ပှၤဟဲထီၣ်န့ၢ်ကဒါတၢ်လီၢ်တၢ်ကျဲခဲလၢာ်န့ၣ်, အအံၤန့ၣ် အဘျ့ဝဲဒၣ်လၢ BGF စၢပယီၤ, BGF အိးထီၣ်န့ၢ်ပယီၤကျဲ, တဲဝဲဒၣ်လၢ ဘိၣ်ရွှဲဝါသ့ၣ်အပှၤကျိၣ်ထူဘီ, ဆှၢအဝဲဒၣ်အိးထီၣ်န့ၢ်ပယီၤကျဲ, ပှၤတကျိးဘၣ်ဒ်သုကစၢ်ဃီ သုတဘၣ်လိၣ်ဟးဘျ့ပှၤညီဘၣ် သုမ့ၢ်ရှုံးန့ၣ်. အအံၤကဲသိးဒီးလၢသုကထီၣ်ဒၣ်စခါတခါတခါ, ကဲသိးဒီးလၢအ့ရှါလါန့ၣ်, မ့တမ့ၢ်လၢမီၤဆံၣ်သူး မၤစၢၤသုကျိချံကျိသၣ်ဘၣ်န့ၣ် သုတြီဆၢမးတန့ၢ်နီတစဲးဘၣ်. အအံၤသုတဲဒီးလၢမီၤဆံၣ်သူးအဖိခွါ အိးထီၣ်န့ၢ်က့ၤပယီၤကျဲ, ဝံၤဘျီဒ်န့ၣ် ပယီၤန့ၣ်ဟဲထီၣ်န့ၢ်, တဲလီၤလၢသုတၢ်ဂံၢ်စၢ်ဘါစၢ်န့ၣ်, ဘၣ်မနုၤအဃိသးလၢမီၤဆံၣ်သူးအဖိခွါအိးထီၣ်လဲၣ်မ့ၢ်ကါ. ဒီးသုမ့ၢ်တဲလၢပှၤတဒူၣ်အံၤနာ်အီၤတသ့ဘၣ်န့ၣ် ဘၣ်မနုၤအဃိသးလၢ နသုဘၣ်မၤသကိးတၢ်လဲၣ်. သုမၤသကိးတၢ် သုတဲသကိးတၢ် မ့ၢ်ဘျီသုသ့ၣ်ညါလီၤသးတၢ်ကူၣ်ဘျီဒုဒီး ဖိဒံဖိသၣ်လၢတကျၢၤသံဘၣ်ဒူဒူန့ၣ် သံကလီန့ၣ် KNU ထုးထီၣ်ဝဲဒၣ်လံာ်လၢလၢ ဘၣ်ဃးဒီးပယီၤရွေးကောက်ပွဲ ပယီၤတၢ်ဃုထၢန့ၣ် ပတြီဝဲဒၣ် ပတြီဆၢဒူဒူ BGF ဟီဒ်န့ၣ် ထုးထီၣ်ကဒါလံာ်လၢလၢ ကမျၢၢ်မ့ၢ်ဘၣ်သးထၢန့ၣ် ဃုထၢန့ၣ် ပတတြီဘၣ် ပကမၤစၢၤပယီၤသုးမီၤစိရိၤလၢကမၤတၢ်ဃုထၢ အန့ၣ်န့ၣ် သုပျးလၢ social media အဖီခိၣ်လၢသုခံဖုန့ၣ် မၤသကိးတၢ် တမၤလၢပယီၤတၢ်မၤလၢၤဘၣ်. နသုကဒုးန့ၢ်က့ၤသုထံသုကီၢ် သုကအိးထီၣ်က့ၤမတၤဒုမတၤဒုမတၤဒုမ့ၢ်ဧါ. အအံၤဝဲတဖုကမၤဝဲတဖုတြီယဲလီၤ. တၢ်န့ၣ်သုမၤသံသုပှၤကလုာ်ယၤ. တၢ်န့ၣ်သုမၤနးမၤဖှီၣ်သုကမျၢၢ်ယၤ. ဟါ, ယမ့ၢ်တဲန့ၣ်သုတဲလၢယတဲတၢ်သ့, ယမ့ၢ်တတဲဘၣ်ခီဒုန့ၣ်, အဝဲဒၣ်န့ၣ်သုတၢ်အိၣ်မူအီၤတဂ့ၤဘၣ်. နသုက့ၤကွၢ်လီၤဝဲမး, ယတဲနၤကမၣ်မ့ၢ်ယါ, ယတဲနၤကမၣ်ပှဲၤထံလဲၣ်. အအံၤ BGF အီၤဒုန့ၣ် တဲလၢလၢတဆှၢဘၣ်ဘၣ်. KNU အီၤဒုထုးထီၣ်ဝဲဒၣ်တၢ်ကစီၣ်လၢ BGF ဆှၢ, တဲအီၤလၢလၢကျိၣ်ထူဘီတကပၤနာ်က့ဆှၢ, ကျိၣ်ထူဘီနာ်က့တဲလၢတမ့ၢ်ဘၣ်. မ့ၢ်န့ၣ်တၢ်ပၢၢ်ဆၢန့ၣ် အိၣ်သုကညံလိာ်သးဘျီ သုကမၢဖိဒံဖိသၣ်လၢတၢ်ဘၣ်စၢၤဒုးအါတရံးအသံကလီကလီလၢသုဃိန့ၣ်လီၤ. အန့ၣ်သုထံဆိဒၣ်နဲ ဟၢ 90 ရာခိုင်နှုန်း အန့ၣ်တၢ်ပၢၢ်ဆၢန့ၣ် ပှၤပၢၢ်ဆၢဝဲဒၣ်ယဲန့ၣ်အီၤ. တမ့ၢ်သုဒုးအါလၢသုထံကီၢ်ဒီးပှၤကလုာ်အဂီၢ်, သုဟးဒုးဝ့ၤဝီၤဝဲဒၣ်တၢ်ဖဲလၢအဝဲဒၣ်သုမါလံၣ်တပံၤခိၣ်န့ၣ် အန့ၣ်ထံဖိကီၢ်ဖိကပူၤဖျဲးလၢ အဝဲတၢ်ကီတၢ်ခဲကန့ၢ်ဒၣ်တခါညါအံၤ, အအံၤ DKBA သးပှံၢ်ထီၣ်သုလံ. မၤစၢၤလဲလိာ်နာ်က့တသ့ၣ်ညါတၢ်ဘျုးတၢ်ဖှိၣ်ဘၣ်. BGF မ့ၢ်ပာ်တ့ၢ်ဝဲ တၢ်မၤစၢၤခဲလၢာ်ခဲဆ့ထီၣ်ပာ်သုနီတမံၤလၢၤဘၣ်န့ၣ်, မ့ၢ်နသုန့ၣ် ပယီၤဝဲဒီးသုခံပူၤခံပူၤသံလီၤဒီးလံ. သုကလဲၤဒိးသန့ၤသးလၢပယီၤ PDF ဖိတဒူၣ်ခံဒူၣ်, သုဆိကမိၣ်သုကမၤန့ၢ်သုထံသုကီၢ်ကန့ၢ်လီၤ သုကဆီၣ်သနံးသုကစၢ်ပှၤကလုာ်န့ၣ် ဆိကမိၣ်တဂ့ၤ. ကဲသိးသုတဲဒၣ်တမီၢ်အံၤန့ၣ် လၢပယီၤအဂီၢ်တမ့ၢ်တၢ်နီတမံၤမံၤဘၣ်. အဃိန့ၣ် ယအဲၣ်ဒိးတဲဘၣ်သး KTLA သ့ၣ်တဖၣ်န့ၣ်န့ၣ်, ပှၤတဒုးခးသုတၢ်ဘၣ်ဆိ, အခါမ့ၢ်ဘၣ်လၢစကဲမူတဲသုဘၣ်စးထီၣ်ခးတၢ်န့ၣ်ယါ, စကဲမူတဲသုလီၤ. မ့မ့ၢ်ခဲခါအံၤန့ၣ်မး, ပှၤဒုးန့ၢ်မဲာ်သၣ်, တၢ်ဒုးလၢပှၤဒုးအိၣ်မဲာ် အအံၤစီၤကီၢ်ကမၤထီၣ်လၢ campaign လၢ biker လၢစဲးကူၣ်စဲးကဲး, ကဲသုးရ့ၣ်ခိၣ်ကဘၣ် focus လၢတၢ်ဒုးတၢ်ယၤ, ဟး focus လၢကဟးမၤထီၣ်မတၤဒုမတၤဒု, ဘျီမၢဖိသၣ်ဒုးအီၤလၢတၢ်မဲာ်ညါန့ၣ် သံကလီကလီ. ကၠိနဒၣ်တီစိ ဘဒုးအတီစိ နင်တို့နဲ့ မဆိုင်ဘူး။ နင်တို့တောင်မှ အနှစ် 70 ကျော်တယ်နော်။ ဘာနယ်မြေမှ ထိန်းချုပ်မရတဲ့ကောင်တွေ၊ အလကားကောင်။ စီးပွားရေးကတော့ စကားပြောမယ်ဆို ပါးစပ်ပေါက်ထဲမှာပဲ စီးပွားရေး စီးပွားရေး နယ်စပ် နယ်စပ် ဘာတွေလုပ်မလဲ ဘာအခွန်တွေကောက်မလဲ ဘာကောက်မလဲပဲ။ ပြည်သူဒုက္ခရောက်တယ်လည်း မမြင် မျက်စိအကုန်လုံးကန်း နားအကုန်လုံးပိတ်။ ပြည်သူဒုက္ခရောက်တယ် နင်တို့ဘာတွေလုပ်ပေးနေလို့လဲ ဟမ်။ ပြည်သူဘာသာ ပြည်သူလိုက်ပြီးတော့ ဟိုဘာလဲ အလုပ်တွေလိုက်စား မစားရရင်လည်း မစားရဘူး တောင်းစား။ ဟုတ်တယ်လေ။ နင်တို့ဟာ ကြက်ဥကိစ္စတောင်မှ နင်တို့ဒီလောက်ထိ အထင်ကြီးတယ်ဆိုတော့ နိုင်ငံရေးဆိုရင်လေ နင်တို့ဘယ်တော့မှ မနိုင်ဘူး သိလား။ ကြက်ဥတောင်မှ ဘာမှမဟုတ်တဲ့ကိစ္စ နင်တို့ခေါင်းထဲမှာ နင်တို့ထည့်တယ်ဆိုတော့ ဒါတွေက နင်တို့ရဲ့အရည်အချင်းနော်။ အရည်အချင်း ကြက်ဥဒီလောက်ပဲဆိုရင်တော့ ဗမာဆိုတာ ဗမာပြည်တစ်ခုလုံး အေးချမ်းအောင် နင်တို့မတတ်နိုင်ဘူး သိလား။ ဒီလောက်ထိ နင်တို့က အောက်တာကျ စိတ်ဓာတ်အောက်တာကျ။ မနိုင်လည်း အရှုံးမပေးဘူး။ အရှုံးမပေးလည်း လူတွေပဲသေနေတာလေ။ လူများများသေ ကိုယ့်လူမျိုးအကုန်လုံးပျောက်တဲ့အချိန်မှာတော့ ရှုံးပြီပေါ့။ တော်လှန်ရေးက ကိုယ်လုပ်လာတာ အနှစ် 70 ကျော် ဘာမှမထူးခြားလာတဲ့ကတည်းက အရှုံးပဲ။ ပါးစပ်ပေါက်ထဲမှာပဲ အရှုံးမပေးဘူး။ ရှုံးနေပြီ။ အရှုံးနဲ့အနိုင်ဆိုတာ ဘာမှမတတ်တဲ့လူတွေ။ နိုင်ငံရေးလုပ်တဲ့ကတည်းက ကြက်ဥကိစ္စ အဃိန့ၣ်မ့ၢ်အံၤတဲနၤ ဆီဒံၣ်ပတီၢ်လီၤမး သုလဲၤပာ်လၢတၢ်ဂ့ၢ်တၢ်ကျိၤဖးဒိၣ် အဃိန့ၣ် ဘၣ်ဃးလၢ နိုင်ငံရေး အဂ့ၢ်န့ၣ် သုတလိၣ်လၢတဲလၢၤဘၣ်. သုလူၤပှၤ နိုင်ငံရေး တခါမးတချုးဘၣ်. အဃိန့ၣ် သုအိၣ်တ့ၢ်လၢပှၤလီၢ်ခံကတၢၢ်လီၤ. သုနာ်ကတၢၢ်လီၤ. တခါမး အရှုံးမပေးဘူး ဟုတ်တယ်။ ဘယ်လိုအရှုံးပေးမလဲ။ ပြည်သူကိုနှိပ်စက်လို့ရသေးတယ်လေ။ ပြည်သူကိုနှိပ်စက်လို့ရသေးတဲ့အချိန်မှာကျတော့ ပြည်သူရှိတယ်ဆိုတော့ နင်တို့အားရှိတယ်လေနော်။ အခုက ပြည်သူတွေ အမှားအမှန်ခွဲခြားတတ်နေပြီနော်။ နင်တို့လုပ်သလို သူတို့လိုက်လုပ် အကုန်လုံးလိုက်လုပ်မှာမဟုတ်ဘူး။ စခန်းတွေအကုန်လုံး လိုက်သိမ်းလဲ အကုန်လုံးပဲ ပြန်ပေးရတယ်ဟုတ်။ ကွၢ်လၢအမဲာ်ဆှးတသ့ဘၣ်သရၣ် စခန်းတွေအများကြီးသိမ်းတယ်။ ကြက်ဥတစ်ခါမှ ဒါပြမတိုက်ဘူး။ ဟုတ်တယ် ကြက်ဥကတော့ ပြည်သူကိုလည်းဒုက္ခမပေးဘူး။ စစ်လည်းမတိုက်ဘူး။ ပြီးတော့ ပြည်သူကိုလေးစားတာတို့ ဂျင်းထည့်တာတို့လည်းမရှိဘူး။ နင်တို့က စခန်းသိမ်းပြပြီးတော့လေ အခုကဘာဖြစ်သွားလဲ။ အကုန်လုံးပြန် သူများလက်ထဲမှာရောက်နေပြီဟုတ်။ ရှက်လိုက်တာ ရှက်လိုက်တာ။ နော်။ ယကတဲနၤ နသုတဲလၢသုစခန်းန့ၣ် ပှၤက့ၤသ့ကဒါခဲလၢာ်လံ ကဲကဲအံၤ နော်။ ပှၤက့ၤသ့ကဒါနၤခဲလၢာ်လံ။ နခဲတဲလၢ ငါတို့စခန်းသိမ်းလို့ရတယ်။ အကုန်လုံးပြန်ပေးရတယ်လေ။ ရှက်တတ်ရင်လိုက်သေလိုက်။ တပ်မဟာ 5 လည်း သူများအကုန်လုံးပြန်သိမ်းလိုက်ပြီ။ တပ်မဟာ 6 မှာလည်း တစ်လုံးမှမကျန် သူများပြန်သိမ်းလိုက်ပြီ။ အခုတော့မှ စစ်ကောင်စီ တက်လာတော့မှ နင်တို့မခံနိုင်ဘူး နင်တို့ခွေးပြေးဝက်ပြေးနေတာပဲဟုတ်။ နဒါမြစစ်မတိုက်ဘူး။ ပြည်သူလည်းဒုက္ခမပေးဘူး။ နင်တို့ကစစ်တိုက်တယ် စစ်ဖွင့်တယ် ပြည်သူဒုက္ခရောက်တယ် ဘာကိုမှမကူပေးဘူး။ ခွေးသူတောင်းစားတွေ။ ပြီးတော့လည်း အကုန်လုံးပြန်ပေးရတယ်။ အေး ရှက်စရာကြီးနော် နင်တို့တွေ။ ဗမာလက်နက်တွေအများကြီးရခဲ့တယ် ဟုတ်တယ်။ ပြီးတော့ငါတို့ရဲ့စစ်သားတွေ ပြည်သူတွေ အိမ်တွေခြံတွေအကုန်လုံးပဲ နော် အကုန်လုံးပဲ သိမ်းခဲ့ရတာလေ ရှုံးရှုံးရတာပဲလေ။ ကိုယ့်ကိုယ်ကိုအထင်မကြီးနဲ့။ နင်တို့ကလေ မင်းအောင်လှိုင်အတွက်ဘာမှမဟုတ်ဘူး သိလား။ ရှုံးတဲ့လူပဲ နင်တို့တွေက။ ဘာဖြစ်လို့လဲဆိုတော့ ခေါင်းဆောင်မှမကောင်းတာ။ ယကတဲသုဒီပုၢ်ဝဲၢ်သ့ၣ်နီၤ, ဒီးဘီပျးလီၤတၢ်လၢအဝဲန့ၢ်ဝဲ ဒီးဘီ, ဒီးသုမ့ၢ်တဲလၢသုန့ၢ် လက်နက်ခဲယမ်းတွေအများကြီးရတယ်ဆိုရင် ဘာဖြစ်လို့ စစ်ကောင်စီက တက်လာတာ နင်တို့ တိုက်လို့မနိုင်ရတာလဲ ဟမ်။ အဲ့ဒီလက်နက်တွေ နင်တို့ဘယ်တွေထားနေလို့လဲ။ စစ်ကောင်စီကို နင်တို့ပြန်ပေးတာပဲလေ။ အဲ့ဒါကြောင့်မလို့ နင်တို့ ဘာမှမရှိလို့ သူများတိုက်လာတာ နင်တို့ ကယ်ထုတ်လို့မရဘူးပေါ့။ ဒါကတော့ရှင်းရှင်းပဲ။ အဖြေကတော့ပြောပြစရာမလိုဘူး။ No explanation needed. နဒါမြက ပြည်သူကိုပိုက်ဆံလိမ်ခဲ့တယ်ဆိုရင် 1% တောင်မှမရှိဘူး။ နင်တို့ KNU တောင်မှနော်။ ပြည်သူနယ်မြေကိုလည်းရောင်းစား။ ပြည်သူတွေဒုက္ခရောက်လည်းမကူညီတဲ့အပြင် အခွန်တွေလည်းကောက်။ အောက်တန်းစား သူတောင်းစား။ နခဲပြၢမတၤဒ်လဲၣ်။ န KNU အဂ့ၢ်အကျိၤ နခဲပြၢမတၤဒ်လဲၣ်။ နခဲတဲလၢ ပသ့စခန်းန့ၣ်ဒီးဒုး သုဘၣ်က့ၤဟ့ၣ်ကဒါခဲလၢာ်ခဲဆ့ သုမဲာ်ဆှးတသ့။ သုနဲၣ်ကျိချံကျိသၣ်ခဲလၢာ် သုမ့ၢ်နဲၣ်ကျိချံကျိသၣ်ဒီဒူၣ်အထၢန့ၣ် ဘၣ်လီၤစစ်ကောင်စီအထီၣ်နသုတြီဆၢတန့ၢ် သုတဲလၢသုကျိချံတအိၣ် အဘၣ်လီၤ. ခီဖျိလၢသုမၤန့ၢ်ပှၤတၢ်ဘျီ သုက့ၤဟ့ၣ်ကဒါပှၤကစၢ်ဒီး ကရင်တစ်မျိုးသားလုံးက ကိုယ်စားပြု ကရင်တစ်မျိုးသားလုံးကိုယ်စားပြုနေလို့ပေါ့။ ကရင်တွေ အခုချိန်ထိ နိုင်ငံရေးဘာတွေ ဘာရေးမှမရတာ။ ဘာစားသုံးမှမကျတာနော်။ စားသုံးကျခဲ့တယ်ဆိုရင် တစ်မျိုးပေါ့ရှင်။ လူတိုင်းသိတယ်နော်။ နင် ပြောစရာမလိုဘူး။ အဃိသတးန့ၣ် အဲၣ်ဒိးတဲဘၣ်သးသုလၢ ဘၣ်ဃးဒီးလၢ KTLA က့ၤဝီၢ်လီၤန့ၣ် တဖှဲးဃီလၢဆီဒံၣ်တၢ်ဂ့ၢ်န့ၣ်လီၤ. အအံၤခဲကနံၣ် ခဲထီၣ်န့ၣ်လၢသီတဂၤဒံး ကပာ်ဖျါထီၣ်လၢသီတဂၤဒံး သုခိးကွၢ်ပၠး ကဟဲတဲလီၤဝဲယဲသိးဒီးကီၢ်ကညီတလီၤ. အတဲအီၤလၢခါက့ၤဒီးလၢအပှၤ 12 ဂၤ 13 ဂၤတလီၤ. အဃိန့ၣ် အဲၣ်မၠးထူဝဲဒၣ်န့ၣ် အလဲၤဒုး အဲၣ်မၠးထူဝဲဒၣ်န့ၣ် အကလဲၤဒုးဝဲဒၣ် ဗျူဟာကုန်း မး တုၤလၢအန့ၣ်မး ခဲမုၢ်ဆ့ၣ်န့ၣ်. အဃိသတးန့ၣ် အဝဲဒၣ် KTLA က့ၤလၢလၢအဲၣ်မၠးထူအိၣ်ဒီဒူၣ်ဒုး လဲၤဒုးက့ၤအဝဲဒၣ် ဗျူဟာကုန်း ကဘၣ်န့ၢ်လံသၢနီၤ. အဃိန့ၣ်မး အဝဲသ့ၣ်မၤတၢ်တဘၣ်ဘၣ်န့ၣ် အဝဲသ့ၣ်ဘၣ်တူၢ်လိာ်ဒံးယၤကဲကဲ. ပှၤဟဲထီၣ်န့ၢ်မုၢ်ခဲလၢာ်ကၠီပျီမုၢ်အံၤ မၤသးလီၤ. အံၤတနံၤညါအံၤ တီနံတဲပၠးဝဲဒၣ်ဒံး အကွဲးပၢဝဲဒၣ် တပ်မဟာ 6 န့ၣ် 90 ရာခိုင်နှုန်း 60 ရာခိုင်နှုန်း တပ်မဟာ 9 က 90 ရာခိုင်နှုန်း ဟးတဲကြီတၢ် မၤအံၤ အဝဲသ့ၣ်တဲလၢ ပာ်အံၤတၢ်တခါန့ၣ် ပဲာ်တၢ်တခါန့ၣ် အဟံၣ်ကမျၢၢ်တၢ်ဘံၣ်တၢ်ဘၢန့ၢ်ပှဲၤခါလဲၣ်. ကမျၢၢ်ဘၣ်ဟးအိၣ်လၢလ့ကိပူၤ ဘၣ်ဟးဒီသဒၢလီၤကစၢ်သးနီၤ. နကွၢ်သိးအဲၣ်စ့ဝါလဲၤအိးထီၣ်တၢ်ဒုးလၢကၠိဒိန့ၣ် လဲၤမၤဟးဂီၤပှၤသဝီဒီတဖျၢၣ် အီၣ်ဟုၣ်ပၠးတၢ်လၢအပှၤတဒူၣ်န့ၣ်, တုၤလၢပယီၤဟဲထီၣ်တြီဆၢတန့ၢ်ဘၣ်စံၣ် ပာ်တ့ၢ်ပၠးကမျၢၢ်န့ၣ်, သုးန့ၣ်ကဘၣ်မၢကမျၢၢ်စံၣ်မးကဘၣ်စံၣ်မး, အဝဲကမျၢၢ်ဘၣ် အဝဲစံၣ် အဝဲသ့ၣ်စံၣ်ဘျီကမျၢၢ်ဘၣ်ကီဘၣ်ခဲလီၢ်ခံန့ၣ် အအဲၣ်စ့ဝါလၢပျီ က့ၤဘုၣ်မ့ၢ်လၢထီၣ်မး, အဲၣ်စ့ဝါက့ၤဘုၣ်ထီၣ်ခဲခဲအံၤန့ၣ်, ဖးသီခါဒုး အဝဲဒၣ် က့ၤမၤအမါ မၤဒဲအီၤလၢသီဒီးလံ. ပှၤမၤလၢထံကီၢ်ဒီးပှၤကလုာ်အဂီၢ်န့ၣ် ပှၤဘၣ်မၤယဲန့ၣ်ဒီး ထံကီၢ်န့ၢ်ကလ့ဝဲ အံၤမ့ၢ်န့ၢ်တၢ်လီၢ်တခါခါန့ၣ် ကွၢ်လီၤ, ဘျီဒ်န့ၣ် မၤဆဲးအဲၣ်ဝဲဒၣ် KTLA န့ၣ်, အအံၤ သုတမၤဆဲးလီၤ. ဖဲလီၤ campaign တဒူၣ်န့ၣ် အဝဲဒၣ် တီနီၣ် campaign ဖဲလီၤ သုတဲလၢသုမ့ၢ်မၤတီနီၣ် campaign န့ၣ် သုကဒုးဖျိးပယီၤသုးမီၤစိရိၤလၢသုးက့ယဲၢ်ခဲလၢာ်, ဖဲလီၤ သဘျ့လံယၤသုးက့ယဲၢ်, ပရဲၣ်လိာ် campaign, သုမၤပရဲၣ်လိာ် campaign န့ၣ် သုကဒုးဖျိးပယီၤသုးမီၤစိရိၤလၢသုးက့လွံၢ်ခဲလၢာ်, ဖဲလီၤ သုးက့လွံၢ် ဘၣ်ကီဘၣ်ခဲဒီဒူၣ်ခဲခဲအံၤ, ပယီၤဟဲထီၣ်ဆူၣ်ဒံး, တီနီၣ် campaign ဟါ ခဲခဲအံၤ တီနီၣ် campaign မၤသးလီၤ. တီနီၣ် campaign အကတၢၢ်ဒီးအစ့လၢာ်ဒီး ပှၤဟဲဟံးအီၣ်ထီၣ်ကဒါလၢာ်ပျီမုၢ်, ဟါ ခဲခဲအံၤန့ၣ် မၤအီၣ်လၢအဝဲဒၣ် စဲးကဲး campaign ဒီး ပမ့ၢ်ကျိာ်န့ၣ်မး ပတလိၣ် campaign ဘၣ်. ပကမျၢၢ်န့ၣ်မး ပမ့ၢ်ကျိာ်န့ၣ် ပကမျၢၢ်န့ၣ် ပတလိၣ်လဲၤဃ့န့ၢ်ဆူၣ်ဘၣ်. အမၤစၢၤပှၤလီၤ. ဒီးသီသံခိၣ် campaign န့ၣ် တဲအီၤဒ်သုးက့ခံ သုးက့သၢ သုးက့ယဲၢ်န့ၣ် ပကဒုးဖျိးပယီၤသုးမီၤစိရိၤ, အဃိသတးန့ၣ် ပလိၣ်ဘၣ်စဲအကလီၢ် 40 ယၤ 50 ယၤ, ဖဲလီၤ, သုးက့တဘ့ၣ်မးတသဘျ့မုၢ်. အအံၤပှၤဟဲထီၣ်ဝဲဒၣ်တၢ်လီၢ်တၢ်ကျဲန့ၣ်ခဲလၢာ်မုၢ်. ဆ့ၣ်နီၤနံၤဘၣ် KTLA ဖဲန့ၣ်သု, ဆ့ၣ်နီၤနံၤဒ်သုမဲသွံၣ်န့ၣ်, သုဒ့နံၤတၢ်ဒဲးဘးဒ့အီၣ်သု, သုဒ့နံၤတၢ်ဒဲးဘးဒ့အီၣ်သု, သုဒ့နံၤ သုဒ့မၤနၢၤသုကစၢ်ပှၤကလုာ်န့ၣ်မး, သုဒ့ယံၤအီၤလၢတၢ်ဟၢအဝဲဒၣ်တၢ်သဘျ့, ခိးကွၢ်ပၠး သုကဒဲးဘးသံခိၣ်လီၤစိခံဘီတကျိၤ. အအံၤသုကတဲလၢ BGF န့ၣ် ကဲန့ၣ်ကဲန့ၣ်, အဝဲဒၣ် DKBA ကဲကဲန့ၣ်, လၢသုကျိချံကျိသၣ်တအိၣ်ဘၣ် သုကတြီဆၢပယီၤတန့ၢ်ဘၣ်န့ၣ် သုကဟးတဲလၢပှၤ, သုကဟးတဲလၢပှၤမၤ, သုကဟးပာ်လီၤလၢပှၤတၢ်ကမၣ်ခိၣ်, တကျိၤဘၣ်သုကစၢ်လီၤ. သုလီၤလၢသုကၠီညါလီၤ. DKBA, BGF ပမၤသကိးတၢ်, ခဲခဲအံၤန့ၣ် မစီၤဒူ မစီၤဒူ, သုမၤသကိးတၢ်ဒီးသုလဲၤဆှၢပယီၤယဲလီၤ. လၢသ့ၣ်ညါနံၤညီၤ မတၤဒ်လဲၣ် နံၤနီၤဧါ. အယဲနထူကွဲးလီၤဝဲဒၣ်, သုးခိၣ်ကျၢၢ်ဖိန့ၣ် တကြၢးတဲတၢ်လီၤဂာ်ဒီးဖိသၣ်ဘၣ်. နထံၣ်လၢပကိးန့ၢ်ဆူၣ်နပှၤသၢ, နမၢအဒုးတၢ် နတဟ့ၣ်အီၤတၢ်ဖိတၢ်လံၤခီ, နတတဲဘၣ်လဲၣ်. ယတူၢ်ဆါယသးလၢယပှၤကလုာ် ကအိၣ်မုာ်အိၣ်ခုၣ်အဂီၢ်, နသးတဆးထဲန့ၣ်ဘၣ်လဲၣ်သုးခိၣ်ကျၢၢ်ဖိ, ယတကြၢးထိၣ်သတြီၤယသးဒီးသုဘၣ်, ယသ့ၣ်ညါဘၣ်ဆၣ်သုရးတလၢအဃိ, နပှၤန့ၣ်ဃ့ယၤ တၢ်ကဟုကယာ်အိၣ်ဒံး ဒီဒူၣ်, ဒီးမ့မ့ၢ်ကဲန့ၣ်ဒီး ပဘၣ်လိၣ်လဲၤဖီၣ်န့ၢ်လၢဆီဒံၣ်တၢ်ဂ့ၢ်ဝဲလဲၣ်. လၢအဝဲဒၣ်ဟၢ, လၢပှၤလဲၤဖီၣ်န့ၢ်ဆီဒံၣ်တၢ်ဂ့ၢ်မး, နသုကဟးပျးလီၤတဂၤဝံၤတဂၤတဂၤဝဲ သုမၤလီၤသုသ့ၣ်ခါ, အဝဲန့ၣ်မးနဘၣ်ဟးထိၣ်သတြီၤသးလၢပှၤညီနီတဂၤတဂ့ၤ အဲၣ်မၠးထူ. ပှၤနပှၤလၢအဝဲဒၣ် ပှၤကညီလၢအလဲၤဃ့နၤတၢ်ခုကယာ်န့ၣ် လဲၤတဲဘၣ်သုးခိၣ်ကျၢၢ်န့ၣ် ပှၤတမၤတၢ်နီတမံၤမံၤဘၣ်, ပှၤကပျၢ်လိၤလိၤလီၤ. တလိၣ်လၢသုဘၣ်လဲၤဖီၣ်ဆူၣ်မး ပှၤဘၣ်ဟးက့ၤထီၣ်တဲန့ၢ်သုတၢ်လၢလဲၤခိၣ်ဘၣ်. နီၢ်အဲၣ်မၠးထူ, နတဘၣ်လီၢ်ပဝ့ၤမ့ၢ်ဘၣ်, ပှၤတပာ်နၤတၢ်နီတမံၤမံၤဘၣ်. အအံၤလဲၤထီၣ် ဗျူဟာကုန်း ဝီၤလ့ၤဒ်အီၤ ယဟ့ၣ်ဒီးတၢ်ဆၢကတီၢ်တနွံ နမ့ၢ်ပာ်သးလၢနသ့နဘၣ်တဘၣ်ဘၣ်န့ၣ် တကျၢၤသံဘၣ်အံၤတနၤ. နပှၤန့ၣ်ဃ့ယၤတၢ်ခုကယာ်အိၣ်ဒံးဒီဒူၣ်, ဘၣ်တူၢ်လိာ်ဒံးနတၢ်စံးဆၢ, တူၢ်လိာ်, ကိးခဲလၢာ်, တူၢ်လိာ်. တူၢ်လိာ်, ကိးခီအဲၣ်မၠးထူ ယကတဲနၤ, လဲၤဆှၢန့ၢ်အဲၣ်မၠးထူတၢ်ကလုၢ်တခါအံၤ, ပှၤကညီလၢဟဲဃ့နၤတၢ်ခုကယာ်န့ၣ် ကိးခဲလၢာ်, မတၤတဂၤလဲၣ်, အမ့ၢ်ပျံၤလၢအခိၣ်အနၢ်ကမၤဆူးမၤဆါအီၤ ခီဖျိလၢကက့ၤလၢနအိၣ်န့ၣ်, ဟဲတဲယၤ, ခီဖျိလၢကက့ၤလၢနအိၣ်လီၤ အခိၣ်အနၢ်မ့ၢ်မၤဆူးမၤဆါန့ၣ်, ယကဟံးမူဒါ ကက့ၤဒုးတၢ်လီၤမ့ၢ်ဧါ, အမ့ၢ်က့ၤလၢနအိၣ်န့ၣ် အကဒုးဘၣ်တၢ်မ့ၢ်ဧါ, မ့ၢ်အိၣ် KTLA အိၣ်န့ၣ် တဒုးဘၣ်တၢ်ဘၣ်. အဃိန့ၣ် မတၤတဂၤလဲၣ် အဲၣ်မၠးထူ, တဲယၤ, ခိၣ်နၢ်ဖဲလဲၣ်တဂၤလၢကမၤဆူးမၤဆါအဝဲသ့ၣ်လဲၣ်. မၤဆူးမၤဆါဝံၤန့ၣ်မ့ၢ် စကဲမူကစၢ်လီၤကသိၣ် တၢ်လၢတဘၣ်ဘၣ်န့ၣ် ပတအိၣ်ဃူဘၣ်. စံးဆၢနၤလံ, ကိး ဘၣ်တူၢ်နးတူၢ်ဖှီၣ်သး, သးတဂ့ၤကိးဘျီလၢၤဘၣ်. နသးဂ့ၤပှဲၤဘျီလဲၣ်. နသးသူၣ်က့ၣ်သံသးက့ၣ်သံအဃိသတးန့ၣ်, နဒုးသကိးတၢ်လၢပှၤညီဒၣ်လဲာ်န့ၣ် နသးတလိၤတဘျၢလၢပှၤဖီခိၣ်ဘၣ်န့ၣ်. အဃိန့ၣ် တၢ်ကစီၣ်ဝဲန့ၣ် ဆှၢဒၣ်ရဲၣ်လၢသုးခိၣ်ကျၢၢ်နဒါအိၣ်န့ၣ် အဲၣ်မၠးထူတၢ်နပှၤလၢ အလဲၤဃ့ကတၢ်ခုကယာ်လၢအအိၣ်အိၣ်ဒံး. အဃိန့ၣ် လၢအအိၣ်အဃိန့ၣ် တဘၣ်လိၣ်မၤတံာ်တာ်အီၤတဂ့ၤ. ဒီးသံကွၢ်အဲၣ်မၠးထူန့ၣ် မတၤတဂၤသ့ၣ်တဖၣ်န့ၣ်လဲၣ်. ဝံၤန့ၣ် ပျဲအဝဲသ့ၣ်လဲၤခီ ဒ်သိးလၢတဘၣ်ဟးအီၣ်ဟုၣ်ဘၣ်ဆီဒံၣ်မး လဲၤသ့တမ့ၢ်ဘၣ်. ဒ်သိးဒီးလၢတဘၣ်မ့ၢ်လၢဟးခးကျိလၢသဝီပူၤမး လဲၤသ့တမ့ၢ်ဘၣ်န့ၣ် အဝဲဒၣ် ဘိးဟးဘိးဟး ဖးတိာ်ခီၣ်ဖးကပၣ်ခီၣ်တဂၤန့ၣ် it is real တဲဒၣ် ဆီၣ်လီၤပသးမ့ၢ်တုၤယွၤ တၢ်ဘၣ်တၢ်တုၤအိၣ်ဒၣ်ပှၤ နမ့ၢ်နကဲလၢသုးရ့ၣ်ခိၣ်ဒံးအဲၣ်မၠးထူ နတဲဒၣ်အပတီၢ်လၢနလဲၤ comment ဒၣ်ကၠီၤဝါခုၣ်, နကွဲးလီၤလံအပတီၢ်ဝဲန့ၣ် သုးရ့ၣ်ခိၣ်အပတီၢ်မးတမ့ၢ်ဘၣ်. ခွ့သဒါစီလၢကျဲကပၤအပတီၢ်လီၤ. နဟါ, မတၤတဂၤလၢဘၣ်သးက့ၤဒံးဒီဒူၣ်လဲၣ်, ဟ့ၣ်ထီၣ်ယၤအမံၤ, ယကကျဲၤန့ၢ်နၤ, အဘၣ်လဲၣ်န့ၣ် ပပှၤကလုာ်ခးပယီၤန့ၣ် ပသးမုာ်ဒိၣ်မး, ပတအဲၣ်ဒိးလၢသုလဲၤကွဲန့ၢ်လၢကလံၤကစ့ၣ်ဘၣ်. ပတအဲၣ်ဒိးလၢသုဟးပျးလီၤတၢ်ယဲတီလၢ ဖျါသိးကမျၢၢ်ပာ်ဆံးသုဘၣ်. ပကမၤန့ၢ်သုလၢအစ့မ့ၢ်မ့ၢ်တစဲးဖိ နီၤ. အအံၤန့ၣ်လၢပှၤက့ၤလီၤလၢနကျါတဒူၣ်အံၤန့ၣ် သုပာ်ဖျါလၢကျိလၢဝါဒီး နဟ့ၣ်အီၤစ့တဂၤစါလီၤ. ကျိတဒူၣ်န့ၣ် ဟဲလၢ KTLA အအိၣ်နီၤ. နမ့မ့ၢ်ပာ်လီၤသးလၢ နကဲဝဲဒၣ်ခိၣ်နၢ်လၢအဂ့ၤန့ၣ် ကျိလၢပှၤက့ၤကၠီၤ ပှၤက့ၤမၤသကိးလၢနကဘၣ်ဟ့ၣ်ကျိလီၤ. ကျိလၢပှၤက့ၤကၠီၤန့ၣ် ကဲ KTLA တၢ်နကဘၣ်က့ၤဟ့ၣ်ကဒါလီၤ. တၢ်ပှၤလဲၤခးသကိးလၢနၤလၢထံကဘျၢမး ပှၤန့ၢ်ကျိအဖျၢၣ် ကျိအခိၣ်ပှဲၤပှဲၤန့ၣ်မး သုတဟ့ၣ်ဘၣ်ညီတၢ်နီတမံၤမံၤ. လဲၤဟ့ၣ်က့ၤကၠီဘျးနၢ်လၢအ sniper လီၢ်လံၤလၢညါခါဖုနဒါဟ့ၣ်အီၤတခိၣ်န့ၣ် ဃ့ဝဲလၢယၤနဲၣ်အိၣ်တန့ၢ်ဒီး အတၢ်စၢ်ကၤ အအံၤန့ၣ်န့ၣ် နဆိကမိၣ်လၢနကဒုးန့ၢ်နထံနကီၢ်လၢ နတၢ်ပာ်သူၣ်ပာ်သးအိၣ်ကဲန့ၣ် အဲၣ်မၠးထူ, နကဒဲဘၣ်ခါဆူညါဒံး, နတထံၣ်ဘၣ်နီၢ်ဆိနထံနကီၢ်အိၣ်ဘၣ် ယတဲနၤ, ခီဖျိလၢနတၢ်ပာ်သးတကဆှီဘၣ်. သုမ့ၢ်တကွဲန့ၢ်လွဲန့ၢ်ဘၣ် မ့ၢ်ကဲန့ၣ် ဘၣ်ဃးဒီးဆီဒံၣ်တၢ်ဂ့ၢ်န့ၣ် နသုမၢဝဲလဲၤအီၣ်ဟုၣ်ဘျီဒုး သုတဲလၢပကမၤကဲအံၤကဲအံၤ သုလဲၤအီၣ်ဟုၣ်ဘျီ ပခးဃုထီၣ်တၢ်ကမၣ် ပကလဲၤဖီၣ်သုဘျီ ပက့ၤပျိးသု သၢနွံလွံၢ်နွံဘျီဒုးန့ၣ် ပကမၢသုဟဲက့ၤဝီဒီး မ့ၢ်န့ၣ်သုဖျဲဘၣ်ယဲန့ၣ်ခီဧါမ့ၢ်ကါ, မ့မ့ၢ်ယဲန့ၣ်ဒီး သုတဘၣ်လိၣ်မၤအီၣ်တၢ်စၢ်တၢ်မၤယဲန့ၣ်ဘၣ်မး. ခိၣ်နၢ်န့ၣ် ဘၣ်မၤတၢ်မၤလၢပီၣ်တ့ၢ်လၢသ့ၣ်ခးရှံရှံ သုးသ့ၣ်လၤကပီၤအိၣ် နတဲလၢနကဟးထီၣ်ကတြီသးလၢၤဘၣ်ညါ, နန့ၣ်နပတီၢ်နသးဒုးအိၣ်လီၤ. ဟါ, တၢ်လၢပှၤကညီကိးဂၤဒဲးန့ၣ် အိၣ်ဒၣ်ဝဲလၢအကစၢ်ဒၣ်ဝဲအလုၢ်အပှ့ၤ အကစၢ်ဒၣ်ဝဲ အကစၢ် set up လီၤ. နတလိၣ်လဲၤတဲလၢပှၤတဂၤန့ၣ် နဘၣ်ဟဲထီၣ်တြီသး နဆိကမိၣ်လၢပှၤတဂၤန့ၣ်န့ၣ် အသၣ်န့ၢ်နၤ အဝဲနသၣ်န့ၢ်အီၤန့ၣ် အဲၣ်မးထူ ကရၢၢ်လၢအတမုာ်ဘၣ်မ့ၢ်ဧါ နတဲ, ကျီၢ်ကစၢ်ဟး ကျီၢ်ကစၢ်တဂ့ၤဘၣ်မ့ၢ်ဧါ, ကျီၢ်လၢဘၣ်သးဟးက့ၤအိၣ်လၢနၤန့ၣ်, လၢအလဲၤတဲသကိးဘၣ်တၢ်လၢနၤန့ၣ်, ဟ့ၣ်ယၤအမံၤ, ယကမၢဝဲသုးက့ၤမိၢ်မိၢ်နီၢ်နီၢ်လီၤ. အဘၣ်လဲၣ်န့ၣ် ပပှၤကလုာ်ကဒဲကဒဲ ပတဲဒီးလၢ တၢ်ဖုၣ်ထီဖုၣ်လီၤဒီး, အအံၤနီၤ ယၤယမံၤဝဲဒၣ်ကၢၢ်ကညီ, တမ့ၢ်ဘၣ်, ယၤယမံၤဝဲဒၣ်လၢ အဝဲဒၣ်ကလဲၣ်, ယၤအံၤန့ၣ် ယမံၤလၢ အဲၣ်မးထူ, လၢတဘျီခါန့ၣ် ယကဲဝဲဒၣ်သုးခိၣ်ကျၢၢ်နဒါအဖိဒိၣ်ခွါ, ယကဲဝဲဒၣ် အဝဲဒၣ်ယၤန့ၣ် ယမံၤအဲၣ်မးထူ, လၢတဘျီခါနာ်က့န့ၣ် ယကက့ၤလၢ KTLA က့ၤ, ခီဖျိလၢ KTLA တၢ်ပၢတၢ်ပြးတဂ့ၤဘၣ်အဃိသတးန့ၣ် ယအိၣ်တ့ၢ်လၢ KNDO တဲလီၤလၢနကစၢ်န့ၣ်မး အောက်တန်းစား စဟဝဲဒၣ် စိတ်ဓာတ်အောက်တန်းကျန့ၣ် ဘယ်တော့မှ မအောင်မြင်ဘူး. တၢ်လၢပှၤကညီတဂၤန့ၣ်မး အဲၣ်မးထူ, နအဲၣ်ဒိးမၤနၢၤဒၣ် နသးန့ၣ်ကဘၣ်ကဆှီထီဘိလီၤ. ပှၤတဂၤလၢထံၣ်နၤလၢဒုၣ်ဒါဒၣ်လဲာ်န့ၣ် နကွၢ်အီၤဒ်သိးဒီးပှၤယိယိတဂၤသ့လီၤ. ခီဖျိလၢနသးန့ၣ်တဆှီဘၣ်အဃိသတးန့ၣ် နဘၣ်ဒိတဘျီလံနီၤဘၣ်ဒံးဧါ. ပာ်ထီၣ်ထီနသးတက့ၢ်. အအံၤခဲခဲအံၤန့ၣ် သုတၢ်လီၢ်တၢ်ကျဲသုဒိးန့ၢ်တဒူၣ်န့ၣ်ဘၣ် ဟဲထီၣ်န့ၢ်လၢာ်လံမး. ဆၢသး KTLA က့ၤအိၣ်လၢသုလံဘျီ, သုပာ်လၢ social media အပူၤလီၤ KTLA အဂံၢ်အဘါလီၤစၢ်တဘၣ်ဘၣ်န့ၣ်ဒုး ဆၢသးသုမၤနၢၤဝဲဒၣ်သုးက့ဃုတဘ့ၣ်န့ၣ် ခဲလၢာ်ခဲဆ့သုထီၣ်န့ၢ်လၢာ်လံဧါဒီး, တနံၤညါအံၤလၢပက congratulation သုဒံးခီဒီး မၤသးယဲလီၤ. ဟါ, မၤသးကဲလဲၣ်. နသူၣ်က့ၣ်နသးကါ နခးကွဲးလီၤလံယဲအံၤ ယမဲာ်ဆှးန့ၢ်နဂီၢ်အံၤတနၤအဲၣ်မးထူ, သုးခိၣ်ကျၢၢ်ဖိန့ၣ် တကြၢးတဲတၢ်လၢဂၤဖိသၣ်ဘၣ်, နဟါလီၤနတဲလီၤနကစၢ်သး, နထံၣ်လၢပကိးန့ၢ်ဆူၣ်နပှၤသၢ, တကိးန့ၢ်ဆူၣ်လီၤလဲၤဖီၣ်ဘံကၢဘၣ် ပာ်လၢကါပူၤလဲၤပာ်လၢထီၣ်ပူၤ သၢနွံညါဒီး နမၢအဒုးတၢ် နတဟ့ၣ်အီၤတၢ်ဖိတၢ်လံၤခီ နတတဲဘၣ်လဲၣ်. နသုအီသုဟးကဲသဒါစါ, ဘၣ်သုဟးမၢအီၣ်ဒၣ်ပယီၤဖိ, သုဟးဒိးသန့ၤအီၣ်သးလၢပယီၤဖိန့ၣ်လၢန့ၣ် တဒူၣ်ခံဒူၣ်လီၤန့ၣ် သုပာ်ထီၣ်ထီသုသး. ယတူၢ်ဆါယသးလၢယပှၤကလုာ်အဂီၢ်, နတူၢ်ဆါနသးလၢနပှၤကလုာ်အဂီၢ် နသးမ့ၢ်တကဆှီဘၣ်န့ၣ်မး, နတကဲထီၣ်နီၢ်ခီခီဘၣ်. ကအိၣ်မုာ်အိၣ်ခုၣ်ဘၣ်အဂီၢ် နသးတဆးထဲန့ၣ်ဘၣ်လဲၣ်. သုးခိၣ်ကျၢၢ်ဖိတဲဝဲဒၣ်, နဲဒိးတဲမတၤ နဲဒိးတဲသုးဖုနဒါ, နဲဒိးတဲပှၤကညီလၢ KTLA သုးခိၣ်ကျၢၢ်အဝဲဒၣ်သုးဖိတဂၤဂၤဟီဧါ. နမ့ၢ်သ့ၣ်ညါလၢနကမၤပူၤဖျဲးနပှၤကလုာ်လၢတၢ်မုာ်တၢ်ခုၣ်အလီၢ်န့ၣ် နခိၣ်နနၢ်လၢမၤတၢ်တမ့ၢ်တတီဘၣ်တဒူၣ်န့ၣ် နထီဒါပူၤဧါ. တဘူၣ်ဘၣ်မ့ၢ်ဧါ. အဃိန့ၣ် ပ့ၤနထးခိၣ် ဆါတံၢ်ဂ့ၤ, ခိၣ်နၢ်မၤတၢ်တဘၣ်ဘၣ်သုသ့ၣ်ညါလံတကံမးန့ၣ် သုထီဒါမးတဘူၣ်ဘၣ်. ခိၣ်နၢ်လၢမၤတၢ်တဘၣ်ဘၣ်သုထီဒါတဘူၣ်ဘၣ်, သုပာ်အီၤဖဲအလီၢ်လဲလိာ်န့ၣ် အဝဲန့ၣ်တၢ်မုာ်တၢ်ခုၣ်တစိၤလၢသုသးန့ၣ် သုတန့ၢ်ဘၣ်ဘၣ်. နၢ်ပၢၢ်အီၤ, နၢ်ပၢၢ်ယၤ, မၤလိအါထီၣ်တၢ်အံၤတဲနၤ, ယတကြၢးထိၣ်သတြီၤယသးဒီးသုဘၣ်. သုန့ၣ်မတဂၤလီၤ, နကဲမတဂၤလီၤ. နမၤလၢနထံကီၢ်ဒီးနပှၤကလုာ်အဂီၢ် လၢနကဘၣ်ဟးပာ်ဆံးကဒါနကစၢ်ထံဖိကီၢ်ဖိဧါ. ပှၤကညီလၢလၢခးသကိးမီၤစိရိၤလၢနၤခွါ, အဲၣ်မးထူ, နတကဲတၢ်နီတမံၤဘၣ်အံၤတဲနၤ. ယသ့ၣ်ညါဘၣ်ဆၣ်သုရၤတလၢအဃိ, ပှၤရၤလၢမတၤဒ်လီၤ. ဟါ, သုဆီၣ်သနံး ဆီၣ်သနံး ဆီၣ်သနံးပှၤညီ, သုမၢပှၤညီ, သုမ့ၢ်တမၢပှၤညီဘၣ်ခီဒုန့ၣ် သုဝဲဒၣ် ပှၤလဲၤခးလၢသု ပှၤလဲၤခိးန့ၢ်သုတၢ်ဘံၣ်တၢ်ဘၢ KTLA ဘဲတစ့, သုပာ်ဖျါလၢလဲၤခိၣ်ပှဲၤဘျီလီၤ အဲၣ်မးထူ. အဘၣ်လီၤ နမ့ၢ်တဲလၢပၢ်လၢ KTLA န့ၣ် ပှၤကကိးနကိးမ့ၢ်ဧါ. အန့ၣ်န့ၣ် သုးရ့ၣ်ခိၣ်တဂၤညါ တဲလၢကလီကီၢ်အပှၤကလုာ်တၢ်မုာ်တၢ်ခုၣ်, တၢ်မ့ၢ်တၢ်တီမးနတဲတဘူၣ်ဘၣ် အဲၣ်မးထူ. ပှၤကညီလၢအပာ်ခူသူၣ်တၢ်မ့ၢ်တၢ်တီနၤ တအဲၣ်ပှၤကလုာ်ဘၣ်. နဝၤ ရၤတလၢအဃိမတၤတဂၤရၤလဲၣ် နဲဒိးတဲစကဲမူရၤန့ၣ်, ဟါ, ဟါ ကဲခိၣ်ကဲနၢ် သးအိၣ်ဖဲထံၣ်ခိၣ်ထီၣ်, နပှၤန့ၣ်ဃ့ယၤတၢ်ကဟုကယာ်အိၣ်ဒံးဒီဒူၣ် ဘၣ်တူၢ်လိာ်ဒံးဧါ, နတၢ်, ဘၣ်တူၢ်လိာ်နတၢ်, စံးဆၢ စံးဆၢနၤလံ, မတၤတဂၤလဲၣ်တူၢ်လိာ်က့ၤ, ပှၤနာ်က့တဘျီတခီၣ်မ့ၢ်တဲလၢ ပှၤလိၣ်ဘၣ်ဘုသး ပှၤလိၣ်ဘၣ်တၢ်အီၣ်နာ်က့ ဘီၣ်လီၤပှၤယဲလၢပဘၣ်ဟးဃု, တူၢ်လိာ်ဝဲခဲလၢာ်န့ၣ် သုတူၢ်လိာ် KTLA မ့ၢ်လၢာ်နာ်က့ သုတဘၣ်လိၣ်ဆိကမိၣ်လၢ စကဲမူကပတုာ်တၢ်ကစီၣ်ဘၣ်နီၤ, စကဲမူန့ၣ်ဘၣ်ပာ်ဖျါတၢ်မ့ၢ်တၢ်တီ, အဲၣ်ပှၤကလုာ်, စကဲမူန့ၣ် အဲၣ်ပှၤကလုာ်ဒိၣ်န့ၢ်မးနသုကိးဂၤဒဲးလီၤ, ဟဲထီၣ်တြီသးလီၤနီတဂၤတဂ့ၤ. ဘၣ်တူၢ်နးတူၢ်ဖှီၣ်သး, သးတဂ့ၤကိးဘျီလၢၤဘၣ်. နတူၢ်နးတူၢ်ဖှီၣ်သးလၢနထွံၣ်ဖးချံတဒူၣ်န့ၣ်အဂီၢ်လီၤ. နတူၢ်နးတူၢ်ဖှီၣ်သးလၢပှၤတတီတလိၤတဒူၣ်မးအဂီၢ်လီၤ. နတူၢ်နးတူၢ်ဖှီၣ်နသးလၢနအဲၣ်ဒိးနမံၤအိၣ်သးအိၣ်အဂီၢ်လီၤ. တမ့ၢ်နပှၤကလုာ်အဂီၢ်. မ့မ့ၢ်လၢနပှၤကလုာ်အဂီၢ်သၢပျၢၤန့ၣ်မ့ၢ် အဲၣ်မၠးထူ, ခိၣ်နၢ်လၢမၤတၢ်တဂ့ၤဘၣ်လၢသုးက့ဃုသုးက့နွံ ဟလီၢ်ခၢၣ်သးသ့ၣ်တဖၣ်လၢနသ့ၣ်ညါထွဲန့ၣ် နထီဒါကဘၣ်ဘူၣ်, နထီဒါတဘူၣ်ဘၣ်အဃိသတးန့ၣ် နဘုၣ်ဃာ်အီၤ. အအံၤနကိးန့ၢ် KTLA အပှၤမ့ၢ်လၢာ်ဘျီဒုး နကလီၢ်ကီမတၤတဂၤလဲၣ် တဲယၤအဲၣ်မၠးထူ ယကဟ့ၣ်နၤ, ဘျီလဲၤထီၣ်န့ၢ်ယၤ ဗျူဟာကုန်း, အဝဲဒၣ်လဝီၤလၢ ဗျူဟာကုန်း ဒံး, ဝံၤဘျီန့ၣ် ယကစူၢ်နၤစ့တကလီၢ်ကဲသိးဒီးလၢ အဝဲဒၣ်နသုလဲၤထီၣ်စခန်းဘျီ ပှၤဟ့ၣ်ဒီးသုစ့တကလီၢ်န့ၣ် စ့တကလီၢ်န့ၣ် ဒေါ်လာ 30,000 လီၤ. ဘၣ်တဲနၤလၢ စ့ဂ့ၢ်မ့ၢ်ဝဲလဲၣ်. နသုတဒူၣ်န့ၣ်ခီသု သုဒုးဒၣ်မ့ၢ်တနၢၤဘၣ်န့ၣ် သုတဲလၢ BGF စၢၤဝဲညီ, BGF မၤဖျိန့ၢ်ဘၣ်ကျဲ, သုကျိချံမးတအိၣ်, သုကလဲၤနၢၤဝဲညီလၢကျဲမတၤဒ်လဲၣ်. သုကလဲၤနၢၤဝဲညီလၢ ကျဲမတၤဒ်တဘိလဲၣ်. အအံၤသုဆိကမိၣ်လၢ အအံၤ BGF အိၣ်တက့ၢ်တခီ, DKBA အိၣ်လၢကစၢ်လီၤ, KTLA မ့ၢ်တအိၣ်လၢၤဘၣ်, KNU န့ၣ် အကန့ၢ်အထံအကီၢ်န့ၣ် ကဲထီၣ်ထွံၣ်လၢ်ထုး အဲၣ်မၠးထူ ယကတဲနၤနီၤ, လၢခံန့ၣ် နကဲသုးရ့ၣ်ခိၣ်ဒီတဂၤန့ၣ် ထံသးကကၠီ ထံသး နီၢ်ကီၢ်န့ၣ် တၢ်ကစီၣ်န့ၣ်ဝံၤလံ, အဲၣ်မၠးထူ ဟဲမၤပှံထီၣ်ယသးအဃိန့ၣ်, ဒီးပှၤကညီလၢဘၣ်သးဃ့ဒၣ်တၢ်မၤစၢၤန့ၣ်နီၤ, ယအဲၣ်ဒိးတဲဒၣ် KTLA ခဲလၢာ်ခဲဆ့, သုးက့ဃု သုးက့မတၤဒ်လဲၣ် သုဘၣ်သးက့ၤလၢအဲၣ်မၠးထူအအိၣ်ဧါ, က့ၤခီ, သုက့ၤသုပျုၤဘၣ်သုခိၣ်သုနၢ်မတၤတဂၤလဲၣ်, ဟဲတဲယၤ, အကမၤကီမၤခဲသုဧါ, တဲယၤ, ယကသိၣ်လီၤ. ဖဲပှၤကလဲၤဖဲပှၤကက့ၤတြီတသ့ဘၣ်. ကွၢ်လၢပှၤသးဆူၣ်န့ၣ်ပှၤလဲၤဒၣ်ဝဲ တဘၣ်မ့ၢ်လၢမၤလၢကလံၤကစံၣ် တၢ်ဖံးတၢ်မၤတဂ့ၤ, နၢ်ပၢၢ်, ဝဲဒၣ်ပစဲးတၢ်မ့ၢ်တၢ်တီအဃိန့ၣ် ပတဲဒၣ်ကဲ ကွၢ်ဝဲကဆါမဲာ်ဒီး တၢ်လီၢ်တၢ်ကျဲက့ၤဟ့ၣ်ကဒါခဲလၢာ်ဒုး ကွၢ်ဘၣ်လၢၤဘၣ် သုတၢ်အံၤဒုး. အဃိန့ၣ် တဟါညါန့ၣ် ဒီပုၢ်ဝဲၢ်သ့ၣ်နီၤ စကဲမူဟဲဒိကနၣ်သုဒၣ်တီနံၤ တဲလၢအဝဲဒိးန့ၢ်ဝဲဒၣ်တၢ်ဂ့ၢ်ဝဲန့ၣ်ဝဲန့ၣ် ဒီးဟဲတဲပၠးဘၣ်သုဘၣ်ဃးဒီးသုးက့ဃုတၢ်အိၣ်သးလၢမုၢ်မဆါတနံၤညါအံၤ, ဒီးသုးက့ယဲၢ်တၢ်အိၣ်သးလၢမုၢ်မဆါတနံၤညါအံၤ, ဒီး 90 ရာခိုင်နှုန်း အုပ်ချုပ်ထားတဲ့နေရာကို ဘယ်နေရာလဲဆိုတော့ ကျမလည်းသိချင်တာပေါ့နော်. အဃိသတးန့ၣ် တနံၤညါန့ၣ် ဖဲဒိကနၣ်သုလၢဘၣ်ဃးဒီးလၢ ပြည်သူကို ဂျင်းထည့်တဲ့ဟာတွေပေါ့နော်. ပြည်သူတွေက နားဖွင့်ပါ, မျက်စိဖွင့်ပါရှင်. နေတို့ခေါင်းဆောင်ပြောတိုင်း လိုက်မယုံပါနဲ့. အခုက BGF နဲ့ KNU လည်း သိပ်ပြီးတော့ အဆင်မပြေဘူး. DKBA နဲ့ KNU လည်း သိပ်ပြီးတော့ အဆင်မပြေဘူး. ပြီးတော့ KNU ကတော့ KTLA ကို နှိပ်စက်နေတယ်. ဒါပေမဲ့ အဲ့ဒီအကြောင်းအရာ နေတို့သိထားမယ်ဆိုရင်တော့ နေတို့လွတ်လပ်ရေးရနိုင်မလား မရနိုင်ဘူးလားဆိုတာ ပြည်သူလက်ထဲမှာ ပြည်သူလက်ထဲမှာပဲ ပြည်သူပဲ ပြန်စဉ်းစားပေါ့နော်. အဲ့ဒါကြောင့်မလို့ ဒီနေ့ကတော့ ဒီလောက်ပါပဲရှင်. ကျေးဇူးတင်ပါတယ်ရှင်.